တၢ်ဒိးပှၤလၢဆၢကျိၣ်န့ၢ်တီသ့ၣ်တဖၣ်ကိးဂၤဒဲးလၢ ဂီၤနံၤဟါလၢအဂ့ၤကိးဂၤဒဲးစ့ၢ်ကီးန့ၣ်တက့ၢ်. တၢ်ဆိကတၢၢ်န့ၣ် ပကဖးထီၣ်ဝဲဒၣ် ပမီထိၣ်လၢအမ့ၢ်ဝဲဒၣ် 1 ၡမူၤအ့လး အဆၢဒိၣ် 12 အဆၢဖိ 24, 1 ၡမူၤအ့လး အဆၢဒိၣ် 12 အဆၢဖိ 24 မ့ၢ်ဝံၤဒီး ပကအိးထီၣ်တၢ်ဘါန့ၣ်လီၤ. ထဲပျံၤယွၤ ဒီးမၤအတၢ်လၢတၢ်မ့ၢ်တၢ်တီလၢသုသးဒီဖျၢၣ်ညါတက့ၢ်. အဂ့ၢ်ဒ်အံၤ, ကွၢ်ဆိကမိၣ်တၢ်အဒိၣ်တဖၣ်လၢအမၤန့ၢ်သုဂီၢ်တက့ၢ်. ဃ့ဘါထုကဖၣ်. လၢပှၤဒီးတၢ်အဲၣ်တၢ်သးကညီၤသ့တၢ်လၢပၢ်သးဘိစီဆှံယွၤအိၣ်လၢမူခိၣ်ဧၢ, ပစံးဘျုးက့ၤကစၢ်ဘျုးဖှိၣ်ဒိၣ်မးန့ၣ်လီၤ. မ့ၢ်အဂ့ၢ်ဒ်လဲၣ် ကစၢ်သးဘိအဲၣ်ပှၤ ကစၢ်ဆိၣ်ဂ့ၤပှၤ လၢတနံၤအံၤအတၢ်အိၣ်မူပူၤ စးထီၣ်လၢဂီၤ ဒီးတုၤလၢဆၢကတီၢ်နၣ်ရံၣ်ခဲအံၤ ကစၢ်အဲၣ်ပှၤ ကစၢ်ဆိၣ်ဂ့ၤပှၤ ဒီးကစၢ်အံးထွဲကွၢ်ထွဲပှၤ ပပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢအပှဲၤ ပပူၤဖျဲးဒီးတၢ်ကီတၢ်ခဲ တၢ်ဘၣ်ဒိဘၣ်ထံးတၢ်ကလုာ်ကလုာ်မျိုး ကစၢ်ဆှၢခီဖျိပှၤအဃိ ပစံးဘျုးက့ၤကစၢ်ဘျုးဖှိၣ်ဒိၣ်မးန့ၣ်လီၤ. တကးဒံးဘၣ်ကစၢ်ဟ့ၣ်ပှၤ တၢ်ဆၢကတီၢ်တၢ်ခွဲးတၢ်ယာ်ဂ့ၤလၢမုၢ်တဟါညါအံၤစ့ၢ်ကီး ပဒိးန့ၢ်ဘၣ်တၢ်ဆၢကတီၢ်လၢပကဟဲသုးဘူးဃီၤပသးဆူကစၢ်သးဘိအအိၣ် ဆၢဒီးနၢ်ဟူဘၣ်ကစၢ်အကလုၢ်ကထါ လၢတဟါညါအံၤ ကစၢ်ဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်ဒ်သိးစ့ၢ်ကီး အဃိပစံးဘျုးစ့ၢ်ကီးကစၢ်ဘျုးဖှိၣ်ဒိၣ်မးန့ၣ်လီၤ. မ်ကစၢ်မံၤကဘၣ်တၢ်စံးထီၣ်ပတြၢၤမၤလၤကပီၤစိၤဃၣ်တက့ၢ်. ပၢ်ယွၤအိၣ်လၢမူခိၣ်ဧၢ, ပစံးဘျုးနၤဝံၤဒီးပဃ့သုးကွံာ်ကညးလၢနကအိၣ်ဒီးပှၤလၢပတၢ်ဘူၣ်တၢ်ဘါ ပတၢ်မၤလိကစၢ်အကလုၢ်ကထါလၢမုၢ်ဟါဒီးဆၢကတီၢ်နၣ်ရံၣ်ခဲအံၤ ကစၢ်ကအိၣ်ဒီးပှၤ ကစၢ်အကလုၢ်ကထါလၢပကမၤလိအီၤ ကဟဲခီဖျိသးလၢပၢ်သရၣ်ဒိၣ် ကစၢ်သးဘိကလူလီၤဘၣ် ဒီးဖှူဘၣ်လၢကစၢ်သးမုာ်စီဆှံဒီးတၢ်စံးတၢ်ကတိၤကစၢ်အကလုၢ်ကထါတဘီဘၣ်တဘီ တၢ်လၢအတဲအီၤသ့ၣ်တဖၣ် ပကနၢ်ပၢၢ်အီၤဒီးကဲထီၣ်နီၢ်သးအဂံၢ်အဘါခီၣ်ထံးလၢပတၢ်အိၣ်မူအပူၤ ကသ့အီၤဆိၣ်ဒီးမၤစၢၤစ့ၢ်ကီးပှၤန့ၣ်တက့ၢ်. ဒီးကစၢ်ကဆိၣ်ဒီးမၤစၢၤစ့ၢ်ကီးဒ်တၢ်သူၣ်ဝံၣ်သးဆၢအဖျၢၣ်သ့ၣ်တဖၣ်မ့ၢ်ဂ့ၤ, တၢ်ဃ့သုးကွံာ်ကညးတၢ်လၢအကသီၣ်ထီၣ်တမံၤဘၣ်တမံၤ ကကဲထီၣ်တၢ်လုၢ်နၢမူစီဆှံ ဒီးကတူၢ်ထီၣ်ဘၣ်ဆူကစၢ်သးဘိအဂီၢ် ကသ့အဂီၢ် ဆိၣ်ဂ့ၤဒီးမၤစၢၤစ့ၢ်ကီးန့ၣ်တက့ၢ်. ဒ်ပၢ်ယွၤဆိၣ်ဂ့ၤပှၤ အိၣ်ဒီးပှၤအသိးန့ၣ် နၣ်ရံၣ်တၢ်ဆၢကတီၢ် တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤခဲလၢာ် တၢ်လၢအကသီၣ်ထီၣ် တၢ်လၢအကအိၣ်ဖျါထီၣ်သ့ၣ်တဖၣ် တၢ်ခဲလၢာ် ပဒိးအသးဆူကစၢ်စုပူၤလၢာ်စ့ၢ်န့ၣ်လီၤ. ပၢၤပှၤဆှၢပှၤ ဒီးပဒိးအးလီၤပတၢ်ဆၢကတီၢ်ဆူကစၢ်စုပူၤလၢာ်စ့ၢ်န့ၣ်လီၤ. ထဲလၢပှၤခရံာ်မံၤအဃိပဃ့နၤဒီးပစံးဘျုးက့ၤနၤလီၤ. တၢ်အဲၣ်ပၢ်ယွၤအိၣ်လၢမူခိၣ်ဧၢ, အၤမ့ၣ်. ပကသးဝံၣ်သကိးဒ်ညီနုၢ်ပတၢ်သးဝံၣ်လၢအမ့ၢ်ဝဲဒၣ် ထါအသီနီၣ်ဂံၢ် 1, ထါသးဝံၣ်အသီနီၣ်ဂံၢ် 1. ပထီၣ်သရိာ်ဘါယွၤမုၢ် အိၣ်ဝဲဒၣ်လွံၢ်ဆၢန့ၣ်လီၤ. ပကသးဝံၣ်ကိးဆၢဒဲး. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ပဖိမုၣ်လၢဒ်န့ၣ်ပှၤတၢ်သးဝံၣ်ဆၢဘၣ်လၢတၢ်သးဝံၣ်စ့ၢ်ကီးန့ၣ်လီၤ. ဆၢကတီၢ်ဒီးနၤခဲအံၤန့ၣ် ပဟ့ၣ်လီၤက့ၤတၢ်ဆၢကတီၢ်လၢပပၢ်သရၣ်ဖျိမုၢ်အစုပူၤ လၢကလူၤအီၣ်ပှၤလၢကစၢ်ကလုၢ်ကထါ လၢကသိၣ်လိပှၤလၢကစၢ်ကလုၢ်ကထါလၢမုၢ်တဟါညါအံၤ အစုပူၤလၢလၢပှဲၤပှဲၤန့ၣ်လီၤ. ဟါလၢအဂ့ၤကိးဂၤဒဲး, မ်ယွၤဒီးယ့ၣ်ၡူးခရံာ်ဘျုးထူးဖှိၣ်တီၤ အတၢ်ဆိၣ်ဂ့ၤအါ ကလီၤဘၣ်လၢပဝဲကိးနီၢ်ဂၤဒဲးအလိၤတက့ၢ်. လံာ်စီဆှံန့ၣ် မ့ၢ်တၢ်လၢအခီပညီယိာ်ဒိၣ်နီၢ်မး, အဃိဒီး ပဖးအီၤန့ၣ် ပနၢ်ပၢၢ်အီၤတလၢာ်ကဲၤဆီဘၣ်. ဝံၤလီၤန့ၣ် လံာ်စီဆှံတဆၢန့ၣ် ပမ့ၢ်ပာ်လီၤတၢ်တိာ်ထူပှၤဟီတရါတဂၤ အခီပညီဟဲထီၣ်တဂၤတမံၤလီၤ. ဒ်န့ၣ်အသိး ထါသ့ၣ်တဖၣ်စ့ၢ်ကီး အခီအိၣ်ဝဲဒၣ်နွံခီ, ထါအခီပညီန့ၣ် နထုးထီၣ်သ့နွံခီ, ဒ်န့ၣ်အသိးန့ၣ် တဟါညါအံၤ ပကမၤလိတၢ်ဂ့ၢ်ခိၣ်တီဒ်ဒီး လံာ်ယိၤဟၣ်အဆၢဒိၣ် 8 အဆၢဖိ 31, လံာ်ယိၤဟၣ်အဆၢဒိၣ် 8 အဆၢဖိ 31, မၤသးဒ်န့ၣ်ဒီး ယ့ၣ်ၡူးစံးဘၣ်ပှၤယူဒၤဖိလၢအစူၢ်က့ၤနာ်က့ၤအီၤတဖၣ်န့ၣ်, သုမ့ၢ်အိၣ်မ့ၢ်ဆိးလၢယကလုၢ်ကထါအပူၤဒီး, သုမ့ၢ်ယပျဲၢ်ယဘီၣ်အနီၢ်အသံးလီၤ. သုမ့ၢ်အိၣ်မ့ၢ်ဆိးလၢယကလုၢ်ကထါအပူၤဒီး သုမ့ၢ်ယပျဲၢ်ယဘီၣ်အနီၢ်အသံးလီၤ. အဃိဒီးပကမၤလိတၢ်ဂ့ၢ်ခိၣ်တီလၢအမ့ၢ်ဝဲဒၣ် ပျဲၢ်ဘီၣ်အနီၢ်အသံး, ပျဲၢ်ဘီၣ်အနီၢ်အသံး တၢ်လၢ ပျဲၢ်ဘီၣ်အနီၢ်အသံးန့ၣ် ပနၢ်ပၢၢ်အီၤဒ်လဲၣ်, ပကနၢ်ပၢၢ်တဂၤတမံၤလီၤ. ဒီးယကွၢ်လၢ line ဖီခိၣ်နီၤ, အိးထီၣ် Facebook ယကွၢ်ယထံၣ် ဖံသးပှၢ်တဂၤ, ပှၤဒိတၢ်ဂီၤန့ၣ် တရူးဘၣ်, တရူးဖံသးပှၢ်တဂၤန့ၣ် အဝဲဟဲဆူအဖိခွါအအိၣ်, ဟဲလၢအဖိခွါအအိၣ်လီၤဒီး မၤအသး အခီပညီန့ၣ် အီက့ညၣ်ပြဲး ပိာ်သံဃာ်သံလီၤ. ဒီးဟဲစိာ်ဝဲဒၣ် ကၠိကၠိအဲၣ် ထၢၣ်သွံဃာ်သံတဖျၢၣ် ဒီးဖဲန့ၣ်န့ၣ် ဟဲတုၤဘျီအဖိခွါတဲဒၣ် အံၤ မိၢ်ဧၢ ယတဲနၤ နမ့ၢ်သးဟဲယအိၣ်န့ၣ် ဆဲးဆိယၤဖိ နတဆဲးဆိယၤဖိဘၣ်မလဲၣ်. ဒီးအမါ အဝဲကတိၤတၢ်ဒီး အဖိခွါန့ၣ်ကတိၤတၢ်ဒီး အမိၢ်ဖဲန့ၣ်ဘၣ်န့ၣ် အဒဲးမုၣ်ဂၤန့ၣ် နၢ်ဟူဘျီဟဲဃ့ၢ်အီၤ, ဟဲဃ့ၢ်အီၤတဲဒၣ် နမိၢ်တဂၤန့ၣ် ဒ်လဲၣ်ဒ်လဲၣ် တဘၣ်ပျဲအိၣ်တဂ့ၤ, မၢအက့ၤကဒါက့ၤ. အလီၢ်ဒီး အမိၢ်တဲဒၣ် မုၢ်သးကဟးအီၤမး သးကမံအီၤ တမံဘၣ်ဒီး, နမ့ၢ်မံန့ၣ် နမ့ၢ်ပျဲမံနမိၢ်လၢဟံၣ်န့ၣ် ယဲယတအိၣ်ဘၣ်, ယကစံၣ်လီၤဟးလီၤ. ဖဲအပြဿနာထီၣ်ဘျီဒီး ပကတဲလၢ ဖံသးပှၢ်တဂၤန့ၣ် ဟဲက့ၤ, ဟဲက့ၤလီၤဒီး တိလၢအမွ့စါသမံဒီးအမွ့စါသၣ်ခံဂၤ, ဖဲန့ၣ်ဘျီဒီး တဲအီၤဒၣ် အိ မိၢ်ဧၢဒီး နသးလဲၤအိၣ်သကိးနဖိဒီး နဟဲက့ၤဘၣ်မလဲၣ်. တဲ ပှၤရၢန့ၣ် တထံၣ်တၢ်, တတၢ်ဘၣ်အဃိန့ၣ် ယဟဲက့ၤကဒါအံၤလီၤ. ဘျီတၢ်တဲကဲ မ့ၢ်ဟဲက့ၤလၢဟံၣ် မ့ၢ်အိၣ်သကိးဝဲ, အလီၢ်ဒီး အစ့လၢဟဲဝံဝဲဒၣ် အစ့အဘိၣ်ဝဲန့ၣ် ထုးထီၣ်ဝဲ, ထုးထီၣ်ဝဲဒၣ်တဲဒၣ် ယဖိအတံၢ်နီၢ် ယဒဲၣ်မုၣ်န့ၣ် တတၢၣ်ဒီး စ့ဝဲအံၤဘၣ်, တၢၣ်ဒၣ်လီၤလၢသုဒီမါဝၤခံဂၤလီၤ. အဝဲဟ့ၣ်ဝဲဒၣ်လၢ အမွ့စါသမံး, အမွ့စါသးခံဂၤန့ၣ်လီၤ. အဃိဒီး တၢ်လၢပျဲၢ်ဘီၣ်အနီၢ်အသံၣ်, မုၢ်မဆါတနံၤ နမ့ၢ်ကွၢ်လၢလါဖီခိၣ်န့ၣ် တၢ်မၤလိအိၣ်အကလုာ်ကလုာ်လီၤ. အန့ၣ်တဂၤန့ၣ် လီၢ်အသး ကးပလံၤလီၤ. လီၢ်အသးဃိးသံဃၣ်သံဝံဒီးထၢၣ်ပံၣ်နၤအ့တဖျၢၣ် လဲၤထံၣ်ပှၤဃ့အီၣ်ပှၤ တၢ်တဂၤတဂၤပှၤတဒုးအီၣ်, အလီၤဒီးပှၤနီၣ်ဟးထီၣ်လၢတၢ်အီၣ်အကျါပူၤ, ဘၣ်ဆၣ်သနာ်က့ဒီး လဲၤဃ့အီၣ်ဝဲဒၣ် ပှၤဖိယၤဖိတဂၤဒီး ပှၤဖိဖိယၤဖိတဂၤန့ၣ် ကွၢ်ဝဲသးကညီၤလီၤဒီး တၢ်အီၣ်လၢအဝဲအီၣ်ဝဲန့ၣ် ဒုးအီၣ်ဝဲ, ဒုးအီၣ်ဝဲလီၤဒီး အဝဲအီၣ်ဝဲဝံၤလီၤတဲဒၣ် ယမၤကွၢ်သုလီၤ. န့ၣ်ပှၤလၢ အခီပညီန့ၣ် ပှၤအဲၣ်ဘၣ်ပှၤဖိဖိယၤဖိ န့ၣ်အိၣ် ကတဲလၢပှၤလၢအအဲၣ်ဘၣ်ပှၤဖိယၤဖိန့ၣ် မ့ၢ်ပှၤဒ်လဲၣ်သ့ၣ်တဖၣ်လဲၣ်. ပှၤကဲဒိၣ် ပှၤထူးပှၤတီၤန့ၣ် တၢ်အဲၣ်ဘၣ်ပှၤဖိယၤဖိတအိၣ်ဘၣ်. သးဟးမၤကွၢ် အခဲအံၤနၤန့ၣ် နဖှီၣ်နယာ် နကၢကၢကီၢ်နီၤ, အဃိဒီးဘံၣ်နမဲာ်, လီၤအတၢ်ဘံၣ်အမဲာ်မ့ၢ်အတလၣ်ဒီးအစုညါသး, အလီၤဒီးအတၢ်ထုးထီၣ်စ့အကဒိၣ်, ဒီးအတၢ်ဒၢနုာ်လၢအစုပူၤ ခီပညီတၢ်လၢယအဲၣ်ဒိးတဲန့ၣ် တၢ်န့ၣ်ပျဲၢ်ဘီၣ်အနီၢ်အသံၣ်လီၤ, ပျဲၢ်ဘီၣ်အနီၢ်အသံၣ်. အဃိဒီးပကမၤလိ တၢ်ဂ့ၢ်တၢတဘီန့ၣ် ပှၤလၢအအိၣ်ဒီးတၢ်နာ်ဂၢၢ်ကျၢၤတဖၣ်န့ၣ် မ့ၢ်ပျဲၢ်ဘီၣ်အနီၢ်အသံၣ်လီၤ. ပှၤလၢအအိၣ်ဒီးတၢ်နာ်ဂၢၢ်ကျၢၤတဖၣ်န့ၣ် မ့ၢ်ပျဲၢ်ဘီၣ်အနီၢ်သံၣ်လီၤ. ကဲ ပမၤလိလံာ်စီဆှံအဃိဒီး ပကအိးထီၣ်ဖးဝဲဒၣ် လံာ်လူၤကၣ်အဆၢဒိၣ် 8 အဆၢဖိ 47, 48, လံာ်လူၤကၣ်အဆၢဒိၣ် 8 အဆၢဖိ 47, 48 န့ၣ် တဲဘၣ်ပှၤမနုၤလဲၣ်. ပကဖးသကိးနီၤ. မ့ၢ် ဒီးတုၤပိာ်မုၣ်သ့ၣ်ညါလၢအအိၣ်တဒၢတသ့လၢၤဘၣ်ဒီးကနိးဝဲ, ပိာ်မုၣ်တဂၤအံၤ ဆါသွံၣ် 12 နံၣ်မ့ၢ်နီၤ, ဒီးအဝဲလဲၤထိးဘၣ်ဝဲဒၣ် ကူစါယါဘျါအသးတစှၤလၢၤဘၣ်. ဒီးဖဲန့ၣ်ထံၣ်ဝဲကစၢ်ခရံာ်ဟဲအဃိဒီးလဲၤထိးဘၣ်ဝဲ, ဒီးဖဲန့ၣ်န့ၣ် ကစၢ်ခရံာ်အံၤန့ၣ်သ့ၣ်ညါလၢတၢ်စိတၢ်ကမီၤဟးထီၣ်လၢ အခီပညီန့ၣ် လၢအပူၤမ့ၢ်နီၤ, အဃိဒီးပိာ်မုၣ်ဝဲန့ၣ် အိၣ်တဒၢအသးတသ့လၢၤဘၣ်, ဒီးပျံၤတၢ်, ဒီးဖဲန့ၣ်န့ၣ် တီၢ်လီၤဝဲလၢကစၢ်ခရံာ်အခီၣ်ထံး, ဒီး ဖဲန့ၣ်ကစၢ်ခရံာ် ဒီးအဝဲဒၣ်စံးဘၣ်အီၤ, ဖိမုၣ်ဧၢ, ပာ်နသးခူတလ့ၢ်တက့ၢ်. နတၢ်နာ်မၤဘျါက့ၤလံနၤလံ, က့ၤမုာ်မုာ်တက့ၢ်. အခီပညီန့ၣ် အဝဲနာ်ဝဲန့ၣ် နာ်ဝဲလၢကစၢ်ခရံာ်န့ၣ် မၤဘျါသပှၢ်ကတၢၢ်လီၤ. သးမ့ၢ်ထိးဘၣ်အီၤလီၤတစဲးန့ၣ် သးဘျါက့ၤလီၤ. အဃိဒီး အဝဲထိးဘၣ်ဝဲဒီး ဘျါသပှၢ်ကတၢၢ်လီၤ. အဃိဒီးကစၢ်ခရံာ်တဲဒၣ် အဝဲပျံၤတၢ်အဆၢကတီၢ်န့ၣ် ကစၢ်ခရံာ်တဲဒၣ် ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ, ဖိမုၣ်ဧၢ, ပာ်နသးခူတလ့ၢ်, အခီပညီန့ၣ် ပာ်နသးဂၢၢ်ဂၢၢ်ကျၢၤကျၢၤ, နတၢ်နာ်န့ၣ်မၤဘျါက့ၤလံနၤလံ. အဃိဒီး ကစၢ်ခရံာ်န့ၣ်သိၣ်လိပှၤထီဘိတဘိယူၢ်ဃီလီၤဘၣ်. ဒီးလံာ်လူၤကၣ်အဆၢဒိၣ် 8, 49, 50 အံၤ, ပကဖးသကိး, ကတိၤတၢ်ဖၢမုၢ်ဒီး ပှၤတဂၤဟဲဆူဘူၣ်ဘျီၣ်ခိၣ်အဟံၣ်, ဒီးစံးဘၣ်အီၤ, နဖိမုၣ်သံလံဝဲလံ, မၤတံာ်တာ်သရၣ်တဂ့ၤ. ဒီးယ့ၣ်ၡူးနၢ်ဟူဒီးကတိၤဆၢအီၤ, ဒီးစံးဝဲဒၣ်, ပျံၤတၢ်တဂ့ၤ, ထဲနာ်တၢ်တက့ၢ်, ဒီးတၢ်အုၣ်က့ၤခီၣ်က့ၤအီၤလီၤ. အဝဲအံၤစ့ၢ်ကီး ပှၤတဂၤန့ၣ် ဟဲဆူကစၢ်ခရံာ်အအိၣ်, ဒီး အဲၣ်ဒိးတဲဝဲဒၣ်လၢအဖိအိၣ်တဆူၣ်အဂ့ၤ ကဟဲကိးဝဲဒၣ်ကစၢ်ခရံာ်. ဘၣ်ဆၣ်သနာ်က့ ပှၤလၢယၤလူၢ်တဂၤ ပှၤတၢ်ပၢၢ်ဆၢဟဲတဲဒၣ် အန့ၣ် စံးဘၣ် နဖိမုၣ်သံလံ တဲဒၣ်, တဘၣ်မၤတံာ်တာ်လၢကစၢ်သရၣ်လၢတဂ့ၤ, တဘၣ်မၤတံာ်တာ်လၢကစၢ်ခရံာ်တဂ့ၤ, နဖိမုၣ်တအိၣ်လၢၤဘၣ်, နဖိမုၣ်သံလံ. ဒီးဖဲန့ၣ် ယဆိကမိၣ်လၢလံာ်စီဆှံအံၤတကွဲးဘၣ်, ဘၣ်ဆၣ်သနာ်က့ ပှၤတဂၤန့ၣ် အဝဲအဲၣ်ဘၣ်ဝဲအဖိမုၣ်ဖးဒိၣ်, ဒီးလၢပှၤတဲဒ်န့ၣ်အဃိ ဘၣ်တဘၣ်အဝဲအသူၣ်ကကၢ်သးကလီၤ တၢ်ဘၣ်ယိၣ်ဘၣ်ဘီအိၣ်လၢအသးကံၢ်ပူၤ, အဃိဒီးကစၢ်ခရံာ် နၢ်ဟူတၢ်ကတိၤဝဲန့ၣ်, ဒီးကတိၤဆၢဝဲဒၣ် ပျံၤတၢ်တဂ့ၤ. အခီပညီန့ၣ် အဝဲနၢ်ဟူဝဲလၢအဖိမုၣ်သံလံတဘိန့ၣ် ဘၣ်ယိၣ်ဘၣ်ဘီဒၣ်လီၤ ပျံၤတၢ်, ကနီၣ်ကရဲၣ် အခီပညီန့ၣ် သူၣ်ကၢ်သးလီၤ, သူၣ်လီၤကတုာ်သးလီၤကတုာ်တၢ်န့ၣ်လီၤ. ဘၣ်ဆၣ်သနာ်က့ဒီး ကစၢ်ခရံာ်တဲဒၣ်ပျံၤတၢ်တဂ့ၤ, ထဲနာ်တၢ်တက့ၢ်, ဒီးကဘၣ်တၢ်အုၣ်က့ၤခီၣ်က့ၤလၢအီၤလီၤ. အဃိဒီး ပတၢ်လၢတၢ်နာ်အခါန့ၣ် မ့ၢ်တၢ်လၢ ပကတဲလၢ လီၢ်အိၣ်ဒိၣ်မး, အလီၢ်အိၣ်လၢ ပဘၣ်မၤဂၢၢ်မၤကျၢၤထီၣ်က့ၤ ပတၢ်နာ်, ပဘၣ်မၤဂၢၢ်မၤကျၢၤက့ၤပတၢ်နာ်. ဘၣ်မနုၤအဃိလဲၣ်န့ၣ် ပတၢ်အိၣ်မူန့ၣ် ကစၢ်ခရံာ်ဟဲလၢဟီၣ်ခိၣ်ချၢန့ၣ် တဲဒၣ် ပှၤကိးနီၢ်ဂၤဒဲးန့ၣ် တဲဒၣ်လီၤတၢ်နာ်လီၤ. ဒီး ခီပီၣ်လဲၣ်ဂီၤဒီချံအဆၢကတီၢ်, အပျဲၢ်ရၢန့ၣ် ကလံၤမုၢ်လီၤအဆၢကတီၢ်န့ၣ်, ဒီးလဲၤကိးပၢၢ်ထီၣ်ကစၢ်ခရံာ် ဖဲကစၢ်ခရံာ်မံဘၣ်အသးအဆၢကတီၢ်န့ၣ်, ကစၢ်ခရံာ်ဂဲၤဆၢထၢၣ်ဒူကလံၤဝံၤဘျီဒီးတဲဒၣ် အိၣ်ဖဲလဲၣ်သုတၢ်နာ်, အိၣ်ဖဲလဲၣ်သုတၢ်နာ်. အဃိဒီး ကစၢ်ခရံာ်န့ၣ် အဲၣ်ဒိးတဲဒၣ် ပှၤကိးဂၤဒဲး, သုတၢ်နာ်မ့ၢ်အိၣ်ထဲသဘၣ်အချံ သုမၢကစၢၢ်သူၣ်ဝံၤအသးသ့လီၤ. ကစၢ်ခရံာ်န့ၣ် အဲၣ်ဒိးတဲဒၣ်လီၤလၢ ပဝဲ ပဘၣ်မ့ၢ်ပှၤသ့ၣ်တဖၣ်လၢ အသူၣ်လီၤပတၢ်စူၢ်တၢ်နာ် ဂၢၢ်ဂၢၢ်ကျၢၤကျၢၤန့ၣ်လီၤ. အဝဲအံၤ ပမ့ၢ်သူၣ်လီၤပတၢ်စူၢ်တၢ်နာ်ဂၢၢ်ဂၢၢ်ကျၢၤကျၢၤမးဒီး ပကမ့ၢ်ပျဲၢ်ဘီၣ်အနီၢ်အသံးလီၤ. လံာ်ယိၤဟၣ်အဆၢဒိၣ် 5 ဆၢဖိ 46 တုၤလၢ 47. 46 တုၤလၢ 47. ကဲ ပမ့ၢ်ထံၣ်ပကဖးသကိး. လံာ်ယိၤဟၣ်အဆၢဒိၣ် 5 ဆၢဖိ 46 တုၤလၢ 47. အဂ့ၢ်ဒ်အံၤ, သုမ့ၢ်စီၤမိၤၡ့, အဂ့ၢ်ဒ်အံၤ, အဝဲဒၣ်ကွဲးတၢ်လၢယဂ့ၢ်ယကျိၤလီၤ. မ့မ့ၢ်သုမ့ၢ်တနာ်ဘၣ်အဝဲဒၣ်အတၢ်ကွဲးတဖၣ်ဒီး, သုကနာ်ယတၢ်ကတိၤတဖၣ်န့ၣ်ဒ်လဲၣ်. အဝဲအံၤ ပှၤအါဂၤ ပှၤဂီၢ်မုၢ်အါဂၤန့ၣ် ပကတဲဒ်လဲၣ်, တနီၤနီၤကဒူးကဒ့ဒီးပာ်ဒ့ၣ်ပာ်ကမၣ်ဝဲဒၣ်, တနာ်ဝဲဒၣ်ကစၢ်ခရံာ်ဘၣ်. အဃိဒီးကစၢ်ခရံာ်တဲဒၣ် အဂ့ၢ်ဒ်အံၤ, သုမ့ၢ်နာ်စီၤမိၤၡ့ဒီး သုကနာ်စ့ၢ်ကီးယၤလီၤ. အဂ့ၢ်ဒ်အံၤ, အဝဲဒၣ်ကွဲးတၢ်လၢယဂ့ၢ်ယကျိၤလီၤ. တၢ်လၢစီၤမိၤၡ့ကွဲးတၢ် စးလၢ 1 မိၤၡ့န့ၣ် တဆီတဆီန့ၣ် ကွဲးဒၣ်သးဂ့ၢ်သးကျိၤလီၤ. နမ့ၢ်ဖးန့ၣ် ဝံသ့ၣ်တဖၣ်ကွဲးဒၣ်နာ်က့န့ၣ် ကွဲးဒၣ်ကစၢ်ခရံာ်အဂ့ၢ်လီၤ. အဃိဒီးဝံယၡါယၤတဲဒၣ် တဲဆိပာ်စၢၤအနံၣ် 700, တချုးကစၢ်ခရံာ်အိၣ်ဖျဲၣ်အခါန့ၣ် တဲဆိပာ်စၢၤ. အဃိဒီး စီၤမိၤၡ့စ့ၢ်ကီးကွဲးတၢ်ဂ့ၢ်န့ၣ် မ့ၣ်ၡံအၤကဟဲတဂၤန့ၣ် အဝဲကွဲးဒၣ်ကစၢ်ခရံာ်အဂ့ၢ်လီၤ. အဃိဒီးကစၢ်ခရံာ်တဲဒၣ် သုမ့ၢ်နာ်စီၤမိၤၡ့အတၢ်ကွဲးဒီး သုဘၣ်နာ်ယၤန့ၣ်, ဘၣ်ဆၣ်သနာ်က့ဒီး သုတနာ်ယၤဘၣ်. စီၤမိၤၡ့န့ၣ်ကွဲးဒၣ်ယဂ့ၢ်ယကျိၤလီၤ. မ့မ့ၢ်သုမ့ၢ်တနာ်ဘၣ်အဝဲဒၣ်အတၢ်ကွဲးတဖၣ်ဒီး သုကနာ်ယတၢ်ကတိၤတဖၣ်န့ၣ်ဒ်လဲၣ်. ဒီးကစၢ်ခရံာ်န့ၣ် အဝဲအဲၣ်ဒိးကတိၤတၢ်, တၢ်ကတိၤန့ၣ် အါထဲလၢ တၢ်နာ်လီၤ, တၢ်နာ်လီၤ. လံာ်ဧ့ၤဘြံၤ 11:4 ဖဲန့ၣ်န့ၣ် တဲဒၣ် စီၤအ့ၤဘ့လးဟဲစိာ်တၢ်လုၢ်ဆူယွၤအအိၣ် ဂ့ၢ်န့ၢ်စီၤကၤယံၣ်တက့ၢ်လၢတၢ်နာ်လီၤ. အဝဲ သရၣ်တနီၤနီၤမ့ၢ်ဟီတြါတၢ်န့ၣ် အဝဲတဲတဝဲကွၢ်, စီၤအ့ၤဘ့လးန့ၣ် ဟဲစိာ်ဝဲဒၣ်သိလၢအဘီၣ်, မဲာ်တဲးလဲးလၢအဘီၣ်, စီၤကၤယံၣ်အံၤန့ၣ် ဟဲစိာ်ဒီး သ့ၣ်သူဝၣ်သး, အခီပညီန့ၣ် တၢ်သူတၢ်သးအဃိဒီး ကစၢ်ယွၤတတူၢ်လိာ်အီၤဘၣ်. အဝဲ တမ့ၢ်ဒ်န့ၣ်ဘၣ်. လံာ်စီဆှံအပာ်ဖျါထီၣ်ဝဲဒၣ် စီၤအ့ဘ့လးဟဲစိာ်တၢ်လုၢ်ဆူယွၤအအိၣ် ဂ့ၤန့ၢ်စီၤကၤယံၣ်တက့ၢ် လၢတၢ်နာ်, လၢတၢ်နာ်. အဃိဒီး ကစၢ်ယွၤတူၢ်လိာ်ဝဲဒၣ် စီၤအ့ဘ့လးအတၢ်လုၢ်န့ၣ်လီၤ. လံာ်ဧ့ၤဘြံၤ 11:17 န့ၣ်, လၢတၢ်နာ်စီၤအၤဘြၤဟၣ်ဘၣ်တၢ်မၤကွၢ်အီၤဒီး ပာ်ထီၣ်စီၤအံၤစဲးလီၤ. အဝဲလၢတၢ်နာ်, ကစၢ်ယွၤနာ်န့ၢ်စီၤအၤဘြၤဟၣ် လီၤတံၢ်လီၤဆဲး, အဃိဒီးမၢစီၤအၤဘြၤဟၣ်လဲၤလုၢ်ထီၣ်အဖိ, လုၢ်ထီၣ်အဖိ, အဝဲအံၤလၢတၢ်နာ်လီၤ. တမ့ၢ်တၢ်အဂၤ, မ့ၢ်လၢတၢ်နာ်န့ၣ်လီၤ. ကဲ, ဆူညါတဘီန့ၣ် ခံဘီတဘီန့ၣ် ပှၤလၢအတီဒီးလဲၤတၢ်ဒီးယွၤန့ၣ် မ့ၢ်ပျဲၢ်ဘီၣ်အနီၢ်အသံၣ်လီၤ. ပှၤလၢအတီဒီးယွၤ ဒီးလဲၤတၢ်ဒီးယွၤန့ၣ် မ့ၢ်ပျဲၢ်ဘီၣ်အနီၢ်အသံၣ်လီၤ. လံာ် 1 မိၤၡ့ အဆၢဒိၣ် 6 အဆၢဖိ 9, ဒီးစီၤနိအၤမ့ၢ်ပှၤအတီ ဒီးပှၤအလၢအပှဲၤ လၢပှၤတစိာ်ဒၣ်အီၤအကျါလီၤ. စီၤနိအၤလဲၤတၢ်ဒီးယွၤလီၤ. စီၤနိအၤန့ၣ် မ့ၢ်ပှၤအတီ, ပှၤဟီၣ်ခိၣ်ဖိ အါဒံအါဂၤ အါအါကလဲာ်လီၤ. ဘၣ်ဆၣ်သနာ်က့ ကစၢ်ယွၤအိၣ်လၢမူခိၣ်ကွၢ်လီၤဝဲန့ၣ် တထံၣ်ပှၤအတီအလိၤအဂ့ၤအဝါနီတဂၤလၢၤဘၣ်. လၢတထံၣ်ဝဲဒ်န့ၣ်အဃိသတးဒီး အဝဲ သးကသ့စီဝဲဒၣ်ဟီၣ်ခိၣ်တဘ့ၣ်, သးကသ့စီဝဲဟီၣ်ခိၣ်တဘ့ၣ်အဃိဒီး ထံၣ်ဝဲဒၣ် စီၤနိအၤ မ့ၢ်ပှၤလၢအတီ ဒီးမ့ၢ်ပှၤလၢအလၢအပှဲၤ, အဃိဒီး အဝဲမၢစီၤနိအၤတ့ထီၣ်ကဘီ ဒီးအဒူၣ်ဖိထၢဖိ, မ့မ့ၢ်အဒူၣ်ဖိထၢဖိမ့ၢ်တီဧါတတီဧါဒ်တဲတဘၣ်, ဘၣ်ဆၣ်န့ၣ် လၢစီၤနိအၤအဃိန့ၣ် အဖိခွါသၢဂၤ အမါ ဒီးအဒဲးမုၣ်သၢဂၤန့ၣ် မူဘၣ်ဝဲဒၣ်န့ၣ်လီၤ. ဒီးပကအိးထီၣ်ဖးလံာ်ယိၤဘးအဆၢဒိၣ် 1 အဆၢဖိ 8, လံာ်ယိၤဘးအဆၢဒိၣ် 1 အဆၢဖိ 8 န့ၣ် တဲဘၣ်ပှၤဒ်လဲၣ်. ယိၤဘးအဆၢဒိၣ် 1 အဆၢဖိ 8 ပမ့ၢ်ထံၣ် ပကဖးသကိးနီၤ. ဒီးယွၤစံးဘၣ်မုၣ်ကီၤလံၢ်, ပှၤလီၤဂာ်ယခ့ယပှၤစီၤယိၤဘး, ပှၤလၢအလၢအပှဲၤ ဒီးအတီအလိၤ, ပှၤလၢအပျံၤယွၤ, ဒီးဟးဆှဲးတၢ်အၢတဂၤ တအိၣ်ဘၣ်လၢဟီၣ်ခိၣ်ချၢန့ၣ်, နကွၢ်ထံအီၤလၢနသးစ့ၢ်ကီးဧါ. ကစၢ်ယွၤ အခီပညီန့ၣ် အဝဲ တ့ၢ်စါဝဲ ပတြၢၤဘၣ်ဝဲ နာ်ဝဲ စီၤယိၤဘး လီၤတံၢ်လီၤဆဲးအဃိဒီး ဖဲကစၢ်ယွၤထံၣ်မုၣ်ကီၤလံၢ် ဆၢကတီၢ်န့ၣ် သံကွၢ်ဝဲဒၣ် နဟဲလၢဖဲလဲၣ်, တဲသးဟးဝ့ၤဝီၤလၢဟီၣ်ခိၣ်ချၢ, နဟးဝ့ၤဝီၤလၢဟီၣ်ခိၣ်ချၢန့ၣ် နထံၣ်ဘၣ်အီၤ ယခ့ယပှၤ ပှၤအတီအလိၤ ဒ်ယခ့ယပှၤစီၤယိၤဘးအသိး, တီဝဲလိၤဝဲ, ဒီးမ့ၢ်ပှၤလၢအဲၣ်ယွၤပျံၤယွၤ ဟးဆှဲးတၢ်အၢတဂၤ တအိၣ်ဘၣ်လၢဟီၣ်ခိၣ်ချၢန့ၣ် နကွၢ်ထံစ့ၢ်ကီးဧါ. ဒီးမုၣ်ကီၤလံၢ်အတဲဒၣ် နဆိၣ်ဂ့ၤအီၤဧါ, နဆိၣ်ဂ့ၤအီၤအဃိဒီး အဝဲဘၣ်ဆိၣ်ဂ့ၤန့ၣ် ကတီဒီးနၤသၢ, နမ့ၢ်တဆိၣ်ဂ့ၤအီၤစ့ၢ်ကီးမး, နတၢ် မါတအဲၣ်နၤ, မါတတီဒီးနၤ, ကဲမ့မ့ၢ်ဒ်န့ၣ်န့ၣ် နသးမၤကွၢ်အီၤဒ်လဲၣ်. ဘျီကစၢ်ယွၤဟ့ၣ်တၢ်ခွဲးတၢ်ယာ်န့ၣ်, ဘျီဒီး မုၣ်ကီၤလံၢ် ဟ့ၣ်တၢ်ခွဲးတၢ်ယာ်လၢမုၣ်ကီၤလံၢ်အီၤ, မုၣ်ကီၤလံၢ်လ့ပစီလီၤ. မုၣ်ကီၤလံၢ်လ့ပစီ စီၤယိၤဘးတဆီဘၣ်တဆီ တဆီဘၣ်တဆီတုၤလၢ အဆၣ်ဖိကီၢ်ဖိသံလၢာ်, အပှၤမၤတၢ်ဖိသံလၢာ်, အဖိမုၣ်ဖိခွါသံလၢာ်, တၢ်ဖိတၢ်လံၤလီၤမၢ်လၢာ်, အနီၢ်ကစၢ်ဝ့ဒီဒီတဂၤညါ, ဒ်လဲၣ်န့ၣ် အဝဲအဲၣ်ယွၤပျံၤယွၤပာ်ဒိၣ်ယွၤလီၤ, တီဒီးယွၤလီၤ. ဒီးတုၤဒၣ်လဲာ်လၢအမါတၢ်တဲအီၤလၢ နဘၣ်ပာ်တီပာ်လိၤနသး, အခီပညီန့ၣ် နအဲၣ်ဒိးပာ်တီပာ်လိၤနသးတုၤလၢခဲအံၤဒံးဧါ, ဆိၣ်နယွၤဒီးသံ, သံတက့ၢ်. အဝဲတဲဒၣ်လၢဟီၣ်ခိၣ်တဘ့ၣ်အချၢန့ၣ် ပဘၣ်အမုာ်ထီဘိကသ့ဒ်လဲၣ်, တဘျီဘျီပကဘၣ်အဖှီၣ်သၢ. အဃိဒီး စီၤယိၤဘးန့ၣ် တမၤကမၣ်ကစၢ်ယွၤ, အဃိဒီး အဝဲလၢတီဒီးကစၢ်ယွၤ, လဲၤတၢ်ဒီးကစၢ်ယွၤလီၤ. သန့ၤအသးလၢကစၢ်ယွၤအဃိန့ၣ် လၢခံန့ၣ် ကစၢ်ယွၤဆိၣ်ဂ့ၤက့ၤစီၤယိၤဘး ဒိးန့ၢ်က့ၤတၢ်ဆိၣ်ဂ့ၤခံစး, အဖိမုၣ်နီၢ် Jemima, နီၢ်ယမံမၤန့ၣ် ဒိၣ်တၢ်ဂ့ၤန့ၢ်ဒံးပှၤဟီၣ်ခိၣ်ဖိခဲလၢာ်အဖိမုၣ်တက့ၢ်လီၤ. ကဲလံာ်ကတိၤဒိအဆၢဒိၣ် 4 ဆၢဖိ 18, ပကအိးထီၣ်ဖးသး လံာ်တၢ်ကတိၤဒိအဆၢဒိၣ် 4 ဆၢဖိ 18 န့ၣ် တဲဘၣ်တၢ်မနုၤလဲၣ်. ပမ့ၢ်ထံၣ်ပကဖးသကိး. မ့မ့ၢ်ပှၤတီပှၤလိၤအကျဲန့ၣ် မၤသးဒ်မုၢ်ဆ့ၣ်ထီၣ်အတၢ်ကပီၤ, ဒ်ယံာ်ဒ်ကပီၤ, ဒ်ယံာ်ဒ်ကပီၤထီၣ်, တုၤလၢမုၢ်ထူၣ်အသိးန့ၣ်လီၤ. ပှၤတီပှၤလိၤအကျဲ, တၢ်လၢပှၤတီပှၤလိၤအကျဲန့ၣ် လဲၤတၢ်န့ၣ် ဒ်ယံာ်ဒ်ကပီၤ, ဒ်ယံာ်ဒ်ကပီၤလီၤ. လီၤဒ် လဲၤတၢ်ဒ်ယံာ်ဒ်ကပီၤထီၣ်တုၤ လီၤဒ်လၢမုၢ်ထူၣ်အသိးလီၤ. အခီပညီကပီၤဆှံနီၤ, အဝဲပှၤတီပှၤလိၤ, မ့မ့ၢ်ပှၤတတီတလိၤအီၤဒုဒီး အဝဲလဲၤတၢ်န့ၣ် ဒ်ယံာ်ဒ်ခံလီၤ, ဒ်ယံာ်ဒ်ခံလီၤ. ဒီးယဖးဘၣ်လံာ်တကျိၤတဲဒၣ် သင်သည် တဲ့ သင်သည် အလင်းရောင်ထဲကို အလင်းရောင်ထဲမှာ သွားရင် တဲ့ သင့်နောက်ဟာ အရိပ် သင့်ရဲ့အရိပ်ဟာ သင့်နောက် တကောက်ကောက် လိုက်လိမ့်မယ် တဲ့။ သင်အမှောင်ထဲမှာ ရောက်ရင် တဲ့ သင့်အရိပ်တော့ သင့်နောက် မလိုက်တော့ဘူး။ နမ့ၢ်လဲၤလၢတၢ်ကပီၤန့ၣ် မုၢ်ကပီၤန့ၣ် နကဒုန့ၣ် လဲၤပိာ်နခံထီဘိ, ဘၣ်ဆၣ်နမ့ၢ်လဲၤတၢ်လၢတၢ်ခံးကျါန့ၣ် နကဒုဒီးမးန့ၣ် တလူၤပိာ်နခံလၢၤဘၣ်. ဒီးယဖးယဆိကမိၣ်မ့ၢ်စ့ၢ်ကီး တၢ်ဂ့ၢ်ခါ မ့ၢ်စ့ၢ်ကီး ပမ့ၢ်အိၣ်မူလၢတၢ်ခံးကျါဒုဒီး ပှၤတနာ်န့ၢ်ပှၤလၢၤဘၣ်, ပှၤတမုၢ်လၢ် ပှၤမုၢ်လၢ်ပှၤတသ့လၢၤ, ပှၤပာ်ဂံၢ်ပာ်ဘါပှၤတသ့လၢၤ ယံာ်အီၤ ပလဲၤတၢ်န့ၣ် တဘၣ်တဲလၢတၢ်အဂုၤအဂၤ ပကဘၣ်ဆိၣ်ဂ့ၤအကျဲတဂ့ၤ, ဒီးပကဒုဒၣ်လဲာ် တလူၤပိာ်ပခံလၢၤဘၣ်. ယပၢ်အိၣ်မူဒံးအခါဝဲ ဖးဘၣ်ဝဲလံာ်တဘ့ၣ်, ဖးဘၣ်ဝဲလံာ်ကစၢၢ်ဒိၣ်, ကစၢၢ်ဒိၣ်အလံာ်တဘ့ၣ်, တဘျီန့ၣ် ပှၤတဂၤန့ၣ် တဲဒၣ်လဲၤလုၢ်ထံ, လဲၤလုၢ်ထံအီၤတၢ်နၢမူဟဲ, တၢ်နၢမူခါန့ၣ် နၢမူ တဒ်သိး powder မ့ၢ် တဒ်သိးတၢ်နၢမူအဂၤ, နၢမူယံၤယံၤဖိ, ဟဲကဖီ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 လီၤဒီး ဖဲန့ၣ်အဝဲထံၣ်ဝဲဒၣ်လၢ တၢ်ပိာ်မုၣ်တဂၤ, ထံၣ်ဝဲတၢ်ပိာ်မုၣ်တဂၤဘျီဒီး လဲၤဃ့အဲၣ်ဝဲ, ဃ့အဲၣ်ဃ့အဲၣ်ဘျီဒီး လဲၤပိာ်အခံလီၤ တဲဒၣ်. ဃ့အဲၣ်ဝဲဘျီတၢ်ပိာ်မုၣ်အီၤတဲဒၣ် တမ့ၢ်ဘၣ် ယဲန့ၣ် ယအိၣ်လၢကစၢၢ်ဒိၣ်, ယမ့ၢ်ကစၢၢ်ဒိၣ်အမုၣ်, ဒီးယမ့ၢ်တၢ်သူတၢ်ပှီၤအမုၣ်, ဝဲပအိၣ်ဒီးပှၤဟီၣ်ခိၣ်ဖိအိၣ်ဒၣ်, အခီပညီန့ၣ် ပအိၣ်တသ့ဘၣ်. အဝဲတုၤထံၣ်ဘၣ်တၢ်ပိာ်မုၣ်လီၤ အိၣ်တသ့လီၤဒီး ဃ့အဲၣ်ဃ့အဲၣ်ဝဲ, ဃ့ပိာ်အခံဘျီဒီး လဲၤပိာ်ဝဲ, လီၤတၢ်ပိာ်မုၣ်ဧါန့ၣ် မ့မ့ၢ်ဒ်န့ၣ် ဟဲပိာ်အခံ, ဟဲပိာ်အခံဘျီဒီး က့ၤဘျီဒီး ဃ့ကညးအပၢ်, ဃ့ကညးအပၢ်ဧၢ, တၢ်ပိာ်ခွါတဂၤအံၤ လီၤသးကညီၤဒိၣ်နီၢ်မး ဒီးယမီက့ၤအီၤန့ၣ် တက့ၤလၢၤ, အဘျီဒီး ယလဲၤလီၣ်ဖျါထီၣ်ဘၣ်ယသးတစဲးဘျီဒီး အဝဲဃ့အဲၣ်ဃ့အဲၣ်ယၤအဃိဒီး အဝံသးစူၤလီၤအပၢ်ဧၢဒီး သးကညီၤမးန့ၣ် အမ့ၢ်ဒၣ်ပှၤကညီဒ်သိးသိးလီၤန့ၣ်, အလီၤဒီးအပၢ်န့ၣ် သးကညီၤအဖိမုၣ်တဲတၢ်ဘျီဒီး တူၢ်လိာ်ဝဲ, တူၢ်လိာ်ဘျီန့ၣ် တၢ်ပိာ်ခွါန့ၣ်အိၣ်အိၣ်ဘျီဒီး အဖိတဂၤ ဒီမါဝၤခံဂၤန့ၣ် အဲၣ်လီၤအသးဘျီဒီးအဖိတဂၤ, အဖိတဂၤဘျီဒီးအမါန့ၣ် တၢ်လဲၤဆူၣ်တၢ်, တဲဒၣ်ကွၢ်နဖိ, ယကလဲၤဆူၣ်တၢ်, နဖိမ့ၢ်ပၢၢ်ထီၣ်န့ၣ် တဘၣ်လီတၢ်တဂ့ၤနီၤ, တဘၣ်လီန့ၢ်နဖိအတၢ်တဂ့ၤ. အလီၤဒီး အဝဲ အဖိဂဲၤဆၢထၢၣ်ဘျီဒီး အမါတဲက့ၤ, အမါလဲၤဆူၣ်တၢ်တဲက့ၤဘျီဒီး အဖိဟီၣ်လီၤ, အဖိန့ၣ်ကတိၤတၢ်သ့န့ၣ်, သ့အီၤတစဲးဘျီဒီး တဲဒၣ် ဖိခွါဧၢ ဟီၣ်တဂ့ၤ, မိၢ်မိၢ်လဲၤ, မိၢ်မိၢ်လဲၤလၢပှၢ်ကျါ ကဟဲက့ၤလီၤ. မိၢ်မိၢ်မ့ၢ်ဟဲက့ၤ ကဟဲက့ၤစိာ်နၤသကွံ တဘၣ်ဟီၣ်တဂ့ၤနီၤ. လီၤဒီးအဖိခွါန့ၣ် ကၢ်သကွံ, လီၤဒီး တုၤအပၢ်တဲဒၣ် မိၢ်မိၢ်မ့ၢ်ဟဲက့ၤ ကဟဲက့ၤစိာ်နၤသကွံ ဆိုတော့ အဝဲဘှံး, အမိၢ်ဟဲက့ၤဘျီဒီး အဖိခွါန့ၣ်ကိးလီၤ အမိၢ်, အိၣ်ဖဲလဲၣ်သကွံ, တၢ်မိၢ်အီၣ်သကွံ, အတဲ မိၢ်လဲၤဆူၣ်တၢ်န့ၣ် သကွံဘၣ်အိၣ်, ပပၢ်တဲမုၢ်ကနသးဟဲက့ၤစိာ်သခွံ, ဝ့ သးဝၤဒုးလီၢ်တၢ်လံ, တၢ်တဘီဒုးကမၣ်လံ. အဘျီဒီးအပၢ်န့ၣ်တဲဒၣ် နဝၤန့ၣ် တတီတလိၤဘၣ်, မ့ၢ်ပှၤတဂၤလၢအလီၢ်တၢ်, အခဲအံၤလီၢ်န့ၢ်လၢအဖိခွါအတၢ်, အဃိဒီးမၢအက့ၤကဒါက့ၤ. အလီၤဖဲန့ၣ် လီၤဝဲ အိၣ်ဝဲတသ့လၢၤ. လီၤဖဲန့ၣ်ဒ်လဲၣ်တဲဒၣ်, အဝဲသ့ၣ်ဒီမါဝၤခံဂၤကဘၣ်လီၤဖးလီၤ. အဝဲတအဲၣ်ဒိးက့ၤအီၤ, ဃ့ကညးအမါ, ဃ့ကညး ဃ့ကညးအမါ, အမါတဲအီၤ, နတက့ၤတသ့ဘၣ်, ယပၢ်မီၢ်က့ၤနၤလံ, နလီၢ်တၢ်အဃိန့ၣ် နတက့ၤတသ့လၢၤဘၣ်, နဘၣ်က့ၤလီၤ. လီၤဒီးဖဲန့ၣ် က့ၤအိၣ် 3 နံၣ်, က့ၤအိၣ်တီအိၣ်လိၤနသး 3 နံၣ် မ့ၢ်ဝံၤမး, ဒီးယကလဲၤကွၢ်က့ၤနၤ, ယကလဲၤလီၣ်ဖျါထီၣ်က့ၤယသးလၢနၤ. ဒီးဖဲန့ၣ်အဝဲမၤတသ့ဒီးဟီၣ်ဟီၣ်ဟီၣ်လီၤဒီး တၢ်သကုၤတၢ်သကုၤမံဘၣ်သး, မံဘၣ်သးဒီးအမါန့ၣ် လဲၤသွဲၣ်ဒၣ်ခုၣ်ထံဘိသၢဘိ, ဒီးတုၤဝဲဒၣ်, ဒီးပာ်လီၤလၢထံဖီခိၣ်, ဒီးတီၣ်ထီၣ်အဝၤလၢခုၣ်ထံဘိအဖီခိၣ်, တၢ်သူတၢ်ပူၤ, တၢ်သူတၢ်ပူၤအဝဲ တီၣ်ထီၣ်လီၤအဝၤန့ၣ်လီၤထွံ, မံဘၣ်သးလီၤထွံ, လီၤထွံဖုသံနီၣ်တဘျီဒီးက့ၤတုၤလၢအသဝီ, ဘျီဒီးအမါမ့ၢ်အိၣ်လၢဖဲလဲၣ်ဖဲလဲၣ်ဃုအံၤတဘၣ်. ဟါ ဖဲန့ၣ်ဘျီဒီး အဝဲအနၢ်န့ၣ် ကၠါယၤအီၤ, နၢ်ဟူဝဲဒၣ်လီၤ အမါတဲဒၣ် က့ၤအိၣ်တီအိၣ်လိၤနသး 3 နံၣ်, အဝဲဟဲက့ၤန့ၣ်တလီတၢ်လၢၤဘၣ်, တဲဒၣ်တီတီလိၤလိၤ, တတဲနါစိၤစ့ၢ်ကီးတၢ်လၢၤ, ပာ်အသးလၢတၢ်သးကဆှီအပူၤ ပာ်အသးတီတီလိၤလိၤ မ့ၢ်ကတိၤနာ်က့ တလီတၢ်လၢၤ. ဒီးလၢဒ်န့ၣ်အဃိန့ၣ် 3 နံၣ်ပှဲၤဒီး အမါန့ၣ် ဒုးဟ့ၣ်အီၤလၢတၢ်နၢမူ, ဖဲအဝဲဟဲလုၢ်ထံလၢထံကျိအခါန့ၣ် အမါဟ့ၣ်အီၤတၢ်နၢမူဘျီဒီး တၢ်နၢမူဘၣ်အီၤလီၤ တၢ်နၢမူတခါအံၤ လၢညါထံၣ်ပူၤ အမါအဆိကတၢၢ်တၢ်နၢမူဝဲန့ၣ်, အဘျီဒီးအမါလီၣ်ဖျါထီၣ်အသးဘျီဒီး အဝဲစးထီၣ်လဲၤဖဲန့ၣ်တုၤခဲအံၤ တဟဲက့ၤလၢၤဘၣ်. အဃိဒီး ပှၤကညီန့ၣ် ယပၢ်တဲဒၣ် မ့မ့ၢ်ပယီၤန့ၣ် အဝဲအိၣ်ဒၣ် လူစုံကောင်, လူစုံကောင်, ဒ်သိး ကျန်စစ်သား ဘုရင့်နောင်, မ့မ့ၢ် ပဝဲပှၤကညီန့ၣ် ပ လူစုံကောင် လၢအမ့ၢ်ဝဲဒၣ် ပှၤဒူပှၤဃိၤ, ပှၤဒူပှၤဃိၤအိၣ်, ဒီးပှၤဒူပှၤဃိၤအပျဲၢ်န့ၣ် ပှၤသူပှၤပိာ်, တၢ်သူတၢ်ပိာ်အိၣ်ဝဲဒၣ်. အဃိဒီးပပှၤကညီအကျါန့ၣ် လၢညါန့ၣ် တၢ်သူတၢ်ပိာ်အိၣ်, တၢ်သူတၢ်ပိာ်အိၣ်အဃိဒီး ပပှၤကညီန့ၣ် အခီပညီန့ၣ် အသူသရ့ၣ်, သူသရ့ၣ်အိၣ်. ဘၣ်ဆၣ်လၢခံန့ၣ် ပှၤကညီန့ၣ် တၢ်သူတၢ်ပိာ်တအိၣ်လၢၤ. တၢ်သူတၢ်ပိာ်တအိၣ်အဃိဒီး တၢ်တီတၢ်လိၤတအိၣ်လၢၤ. တၢ်တီတၢ်လိၤတအိၣ်အဃိဒီး တၢ်သူတၢ်ပိာ်န့ၣ် လီၤမၢ်ကွံာ်ဝဲဒၣ် တဆီတဆီတဆီ, လီၤမၢ်တုၤလၢမုၢ်ဆါတနံၤ. အခဲအံၤတဘၣ်တဲလၢပအိၣ်ပၢၢ်ထံဘ့လး ခူလၢဝ့ၢ်ဒံး, နလဲၤကစၢၢ်ခိၣ်ဒၣ်လဲာ် တၢ်တီတၢ်လိၤတအိၣ်လၢၤ. လၢကစၢၢ်ခိၣ်ဒၣ်လဲာ် ပှၤတၢ်ဖိတၢ်လံၤဟါမၢ် ပှၤပာ်အီၤဒ်သိးလၢညါတဘူၣ်လၢၤ. အဃိတၢ်တီတၢ်လိၤတအိၣ်, တၢ်တီတၢ်လိၤတအိၣ်အဃိဒီး တၢ်သူတၢ်ပိာ်လီၤမၢ်ကွံာ်ဝဲဒၣ်လီၤ. တၢ်သူတၢ်ပိာ်လီၤမၢ်လီၤန့ၣ် ပဝဲပှၤပှၤကညီ အသူအသရ့ၣ်သ့ၣ်တဖၣ်လီၤဒၣ်ကွံာ်ဝဲဒၣ်န့ၣ်လီၤ. အဃိဒီး အဝဲအံၤ မ့ၢ်လၢတၢ်တီတၢ်လိၤတအိၣ်အဃိဒီး တနံၤညါအံၤ တၢ်နီၤဖးခံ တၢ်ဂ့ၢ်ခံဘီတဘီန့ၣ် ပှၤလၢအတီဒီးလဲၤတၢ်ဒီးယွၤန့ၣ် မ့ၢ်ပျဲၢ်ဘီၣ်အနီၢ်သံၣ်, ပတၢ်တီတၢ်လိၤတအိၣ် ပတမ့ၢ်အပျဲၢ်ဘီၣ်အနီၢ်သံၣ်, ပမ့ၢ်ပျဲၢ်ဘီၣ်အနီၢ်သံၣ်, ပှၤပာ်ပနီၣ်ဃာ်ပျဲၢ်ဘီၣ်အနီၢ်သံၣ်တသ့ဘၣ်. ကဲတၢ်ဂ့ၢ်သၢဘီတဘီ, ပှၤလၢအတိၢ်န့ၢ်ယွၤအတၢ်မၤလိာ်တဖၣ်န့ၣ် မ့ၢ်ပျဲၢ်ဘီၣ်အနီၢ်သံၣ်လီၤ. ကဲ, လံာ်လူၤကၣ်အဆၢဒိၣ် 14 အဆၢဖိ 39 န့ၣ်တဲပှၤလၢ ပကဖးသကိး, လူၤကၣ်အဆၢဒိၣ် 14 အဆၢဖိ 39. 33, လံာ်လူၤကၣ်အဆၢဒိၣ် 14 အဆၢဖိ 33, ဒ်န့ၣ်အသိး ပှၤလၢသုကျါအံၤ မ့ၢ်တညိကွံာ်ဘၣ်တၢ်ခဲလၢာ်ဒီး ကဲထီၣ်ယပျဲၢ်ဘီၣ်တသ့ဘၣ်နီတဂၤဘၣ်. ပှၤလၢသုကျါ ပှၤလၢသုကျါ မ့ၢ်တညိကွံာ်ဘၣ်အသး အတၢ်ခဲလၢာ် တၢ်လၢတၢ်ညိကွံာ်န့ၣ် ကဲ ပမ့ၢ်ဖးလၢ ပကဖးဆၢစးကွၢ်လၢ အဆၢဖိ 25, 25 တုၤလၢ 27, ဒီးပှၤဂီၢ်မုၢ်ဖးဒိၣ်ပိာ်ထီၣ်အခံ, ဒီးဃၣ်ဃီၤအသး, ဒီးစံးဘၣ်အီၤ, ပှၤတဂၤမ့ၢ်ဟဲဆူယအိၣ်, ဒီးတသးဟ့ဘၣ်အမိၢ်ဒီးအပၢ်, ဒီးအဖိဒီးအမါ, ဒီးအဖိအလံၤ, ဒီးအဒီပုၢ်ဝဲၢ်မုၣ်, ဒီးအဒီပုၢ်ဝဲၢ်ခွါ, ဒီးအသးသမူဒၣ်ဝဲစ့ၢ်ကီးဘၣ်, ဒီးကဲယပျဲၢ်ယဘီၣ်တသ့ဘၣ်. ဒီးပှၤလၢအတယိးဘၣ်အထူၣ်စုညါ, ဒီးတပိာ်ဘၣ်ယခံဘၣ်န့ၣ်, ကဲထီၣ်ယပျဲၢ်ယဘီၣ်တသ့ဘၣ်. မ့ၢ်တညိကွံာ်ဘၣ် အမိၢ်အပၢ်အဟံၣ်ဖိဃီဖိ အဖိအမါ အဖိအလံၤ ဒီပုၢ်ဒီဝဲၢ်, မ့ၢ်တညိကွံာ်ဘၣ်န့ၣ် ကဲထီၣ်ယပျဲၢ်ယဘီၣ်တသ့. အဃိဒီး မုၢ်မဆါတနံၤ နမ့ၢ်ကွၢ်မ့ၢ်စ့ၢ်ကီး, ပှၤတနီၤနီၤန့ၣ် ပှၤသုးခိၣ်ဖိဒီတဟံၣ်ညါန့ၣ် အသးဆီတလဲတဂၤလီၤ. ဆီတလဲအဖိမုၣ်တဂၤလီၤ. ဒီးဖဲန့ၣ်န့ၣ် အဝဲတိဖျိတၢ် အလီၤဒီး ဒိးဘျၢထံ ဘျီဆါက့ၣ်ဘဲလီၤ, ပာ်တ့ၢ်ကွံာ်အမိၢ်အပၢ်အဒီပုၢ်ဒီဝဲၢ် လၢအပူၤကွံာ်ခံနံၣ် သုကနၢ်ဟူပူၤဧါ, ယူၢ်လိာ်, ယူၢ်လိာ်အသဝီ, ပိာ်မုၣ်တဂၤန့ၣ် ဟဲအိၣ်ကၠိလၢပသဝီလီၤ, လၢသဘ့ၣ်ညိဖဲန့ၣ် border လၢသရၣ်ဒိၣ်ထူကၢမၤ border, ဒီးအဝဲတဲသးမ့ၢ်ဒိၣ်ထီၣ်န့ၣ် သးကဘျၢထံလီၤ. ဒီးတုၤအဒိၣ်ထီၣ်ဘျီန့ၣ် ဒီပုၢ်ဝဲၢ်ခံဂၤဘၣ်, အဒီပုၢ်ဝဲၢ်န့ၣ်တဂၤဒီးဆါဘျီသံ, သံဘျီအဝဲအိၣ်တ့ၢ်တဂၤ အဝဲတ့ၢ်တဂၤဘျီဒီး အိၣ်ဒၣ်လၢပှၤသုးခိၣ်အကျါလီၤ. မၤမၤဘျီဒီး ဟဲလၢ သးယၤကိ, ဟဲလၢသးယၤကိလီၤ ဟဲဆူသရၣ်ဒိၣ်သးဝါစ့ၣ်အိၣ်လီၤဒီး မၢသရၣ်ဒိၣ်သးဝါစ့ၣ်ဒိးဘျၢ, ဒိးဘျၢထံဝံၤ ပြဿနာထီၣ်, ဒိးဘျၢထံ ပြဿနာထီၣ်လီၤဒီး ပှၤအီၣ်လီဝဲဒၣ်အကလီၢ် 30, သရၣ်ဒိၣ်သးဝါစ့ၣ်ဘၣ်လီဝဲဒၣ်အကလီၢ် 30, အဘျီဒီး ဖိသၣ်မုၣ်ဝဲအံၤန့ၣ် မၢအတၢ်လဲၤပိာ်အခံ, ကဘၣ်လဲၤအိၣ်ဒီးသရၣ်ဒိၣ်သးဝါစ့ၣ်, တၢ်လၢအလိၤ, တၢ်လၢအသးလီ, တၢ်လၢအမိၢ်န့ၣ်သးလီန့ၣ် သရၣ်ဒိၣ်သးဝါစ့ၣ်ဘၣ်မၤန့ၢ်အီၤခဲလၢာ်, ဘၣ်ကွၢ်ထွဲအီၤ, ဘၣ်တဘၣ်ဒိဘၣ်ထံးဘၣ်, ဘၣ်တဘၣ်ဟါမၢ်ဘၣ်, ဘၣ်တဘၣ်ကီဘၣ်ခဲဘၣ်. ဟါ, သရၣ်ဒိၣ်သးဝါစ့ၣ်န့ၣ်ပျံၤ, ပှၤအီၣ်လီအကလီၢ် 30 တၢ်လၢယအဲၣ်ဒိးတဲန့ၣ် ဖိသၣ်မုၣ်ဝဲန့ၣ်န့ၣ် ဒိးဘျၢထံန့ၣ် အဝဲစူးကွံာ်ဝဲ ညိကွံာ်ဝဲ အမိၢ်အပၢ်တကးဘၣ်, အဒီပုၢ်ဒီဝဲၢ်တကးဘၣ်, အဒူသဝီခဲလၢာ်ညိကွံာ်. အခဲအံၤဟဲအိၣ်လၢသရၣ်သးမုာ်အဟံၣ်, သရၣ်သးမုာ်အဟံၣ် မ့ၢ်ထီၣ်လံာ်စီဆှံကၠိဝဲ တၢ်ဖိဒိၣ်မုၣ်ဖိဝဲန့ၣ်, အဃိဒီးအဝဲညိကွံာ်ဝဲ, ညိကွံာ်ဝဲခဲလၢာ်. အဃိဒီးပတၢ်အိၣ်မူန့ၣ် အဆၢဖိ 33 တဲ ဒ်န့ၣ်အသိး ပှၤလၢသုကျါအံၤ မ့ၢ်တညိကွံာ်ဘၣ်အတၢ်ခဲလၢာ်ဒီး ကဲထီၣ်ယပျဲၢ်ယဘီၣ်တသ့ဘၣ်နီတဂၤဘၣ်. အဃိဒီး 2 ကရံၣ်သူး အဆၢဒိၣ် 5 အဆၢဖိ 17 ပှၤတဂၤဂၤမ့ၢ်အိၣ်လၢခရံာ်အပူၤဒီး မ့ၢ်အမ့ၢ်တၢ်တ့အသီ, တၢ်လီၢ်လံၤတဖၣ်ပူၤကွံာ်ဝဲ, ဒီးကွၢ်ကွၢ်, တၢ်ခဲလၢာ်ကဲလၢအသီလံ. အဃိဒီး ပမ့ၢ်အိၣ်လၢကစၢ်ခရံာ်အပူၤန့ၣ် တၢ်လီၢ်လံၤခဲလၢာ်န့ၣ် ဘၣ်ပူၤကွံာ်လီၤ, ပဘၣ်စူးကွံာ်လီၤ. အခဲအံၤပှၤဘျၢထံ, ပဝဲပှၤကညီ, ပတတဲဘၣ်, ပဝဲပပှၤကညီဖိန့ၣ်, ယဆီဝါဒၢဖိ, လၢညါန့ၣ် ဘုၣ်တၢ်ဆၣ်အိၣ်, ပှၤခရံာ်ဖိအဖိစၢအကိာ်လၢလုၢ်အိၣ်, ပှၤခရံာ်ဖိအဖိလဲၤတွါဘ့ၣ်ဒ့ၣ်အိၣ်, ပှၤခရံာ်ဖိအဖိလၢ တၢ်စူၢ်တၢ်နာ်ကမၣ်အိၣ်ဝဲဒၣ်. ဆီမိၢ်အိၣ်အိၣ်ဘၣ်ဖီအီၤ, ဆီမိၢ်လီၤဖျီၣ်ဘၣ်ဖီအီၤ, ဆီလီၤဖျီၣ်ဘၣ်ဖီအီၤ, တၢ်မနုၤမနုၤဘၣ်ဖီအီၤခဲလၢာ်. ဒီးသ့ၣ်နီၣ် ပှၤတဂၤ လဲၤမၤတၢ်လၢတၢ်မၢလီၢ်, လီၤလဲၤဘုၣ်ဝဲထီၣ်တၢ်မၢဖိန့ၣ်, တၢ်မၢဖိအဘုၣ်ဝဲထီၣ်လီၤအထီန့ၣ်, အိၣ်န့ၣ် ထီမိၢ်တဒုန့ၣ် အဖိဖှံလီၤလွံၢ်ဒု, လွံၢ်ဒုဒီးအမိၢ်လွံၢ်ဒုလဲၣ်. အဘျီဒီး ပှၤအီၣ်ဘှးအခိၣ်အဟဲတဲဒၣ်, သရၣ်, နထီမိၢ်ဝဲန့ၣ် နဘုၣ်တဂ့ၤဘၣ်, နဘၣ်ဖီလီၤ. ဘၣ်မနုၤလဲၣ်, နတၢ်ဖှံလီၤအဝဲအံၤ, ပှၤကိးလၢဒၣ် ဝဲကဒ့ၣ်, မ့မ့ၢ်လၢထွံၣ်န့ၣ် ခွ့ကဒ့ၣ်, အခီၣ်လွံၢ်ခီ, လွံၢ်ခီန့ၣ် အဝဲ ဖှံလီၤထဲအမိၢ်လွံၢ်ဒုလိၤန့ၣ်, အဘျီသရၣ်န့ၣ်ဆိကမိၣ်ယၤခီယၤခီတၢ်ကီကွၢ်, ဘၣ်တဲဒ်လဲၣ် ဘၣ်ဆဲးဒ်, အဝဲပအိၣ်ဖဲအံၤန့ၣ် ပတၢ်စူၢ်တၢ်နာ်ဒ်န့ၣ်, မိၢ်လၢပၢ်လၢ်န့ၣ် နတဘၣ်ဘုၣ်ဘၣ် နဘၣ်မၤသံ နတမၤသံန့ၣ် ဘၣ်ဒိပဒူဖိသဝီဖိ, အဘျီအဝဲသ့ၣ်နီၣ်ဝဲအီၤ တၢ်သးပှၢ်အဖိအိၣ်ဃုာ်ဧါ, အဖိအိၣ်ထဲအပိာ်မုၣ်, တဲ မ့မ့ၢ်ဒ်န့ၣ်အတံၢ်, နမါနၤအံၤနဘၣ်ဖီအီၣ်လီၤ, ဘၣ်မနုၤလဲၣ်, နမါအဖိ အပိာ်ခွါမးတအိၣ်နီတဂၤ အိၣ်ထဲအပိာ်မုၣ်, ဘျီအဝဲဝးအခိၣ်လီၤတဲ အံၤနီၤ မ့မ့ၢ်ဒ်န့ၣ် မ့ၢ်စဲဃဲၤနီၤ, နမ့ၢ်ဖီအီၣ်နမါမ့ၢ်ဝံၤ ယကဖီအီၣ်ယထီမိၢ်ဒုး, အဃိဒီးတဘျီဘျီတၢ်နာ် တၢ်စူၢ်တၢ်နာ်ကဒံကဒါအိၣ်ဝဲဒၣ်, ဒီးပှၤခရံာ်ဖိတနီၤနီၤလၢအတၢ်စူၢ်တၢ်နာ်တဂၢၢ်တကျၢၤ လၢတတိၢ်န့ၢ်ကစၢ်ယွၤအကလုၢ်ကထါ တဖးကစၢ်ယွၤအကလုၢ်ကထါဘျီဒီး ပှၤတဲလၢနုၤလၢန့ၣ်ဘျီ ဟနၢ်နါစိၤတၢ်အိၣ်ဝဲဒၣ်. အဃိဒီးလံာ်ယိၤဟၣ် 14:15 န့ၣ် သုမ့ၢ်အဲၣ်ယၤဒီး တိၢ်န့ၢ်ယတၢ်မၤလိာ်တဖၣ်တက့ၢ်. တိၢ်န့ၢ်ယတၢ်မၤလိာ်တဖၣ်တက့ၢ်. ကဲ ယဲၢ်မိၤၡ့အဆၢဒိၣ်ဃိး အဆၢဖိဃု, ပကအိးထီၣ်ဖးစၢၤဘၣ်. ယဲၢ်မိၤၡ့အဆၢဒိၣ်ဃိး အဆၢဖိဃု, ဒီးနဘၣ်တိၢ်န့ၢ် ယွၤနကစၢ်အတၢ်မၤလိာ်တဖၣ်, ဒ်သိးနကပိာ်အကျဲတဖၣ် ဒီးပျံၤအီၤလီၤ. ကဲ ယဲၢ်မိၤၡ့အဆၢဒိၣ် 28 အဆၢဖိခံ ယဲၢ်မိၤၡ့ 28 အဆၢဖိခံ ဒီးနမ့ၢ်ဒိကနၣ်ယွၤနကစၢ်အကလုၢ်ကထါဒီး ကယဲၢ်တၢ်ဆိၣ်ဂ့ၤအံၤကဘၣ်နၤ, ဒီးချုးန့ၢ်နၤလီၤ. အဃိဒီးတၢ်လၢ အဝဲအံၤအီၤဒ် ပကတဲလၢ လံာ်စီဆှံအီၤန့ၣ် လၢညါန့ၣ် ပှၤပာ်လၢလံာ်တၢ်သိၣ်တၢ်သီမ့ၢ်နီၤ. လံာ်တၢ်သိၣ်တၢ်သီအံၤတဘၣ်ဟးထီၣ်လၢနထးခိၣ်ဘၣ်, ဘၣ်အိၣ်စဲဘူးထီၣ်လၢနသးလၢာ်ဘံၣ်ဘၣ်လိၤ, နဘၣ်ရူအီၤ နဘၣ်ဖးအီၤ နဘၣ်တိၢ်န့ၢ်အီၤ, ယိၤၡူအဆၢဒိၣ်တၢအဆၢဖိဃိးဝဲန့ၣ် အဝဲတဲဒၣ် လံာ်ဝဲတဘၣ်ဟးထီၣ်လၢနသးကံၢ်ပူၤ, ဘၣ်အိၣ်စဲဘူးထီၣ်ဃာ်လီၤ. နမ့ၢ်ဒိကနၣ် နမ့ၢ်တိၢ်န့ၢ် ယွၤနကစၢ်အတၢ်မၤလိာ်တဖၣ်န့ၣ် ဒ်သိးနကပိာ်အကျဲဒီးပျံၤအီၤလီၤ. နမ့ၢ်ဒိကနၣ်, ဒီးနမ့ၢ်ဒိကနၣ်ယွၤနကစၢ်အကလုၢ်ကထါဒီး ကယဲၢ်တၢ်ဆိၣ်ဂ့ၤအံၤကဘၣ်နၤ, ဒီးချုးန့ၢ်နၤလီၤ. နလဲၤလၢပှၢ်ပူၤအီၤ ဘၣ်နၤ, နလဲၤလၢဝ့ၢ်ပူၤဘၣ်နၤ, နလဲၤလၢခိပူၤဘၣ်နၤ. အဝဲနမ့ၢ်အဲၣ်အီၤ နမ့ၢ်တိၢ်န့ၢ် နမ့ၢ်ဒိကနၣ်ကစၢ်အကလုၢ်ကထါန့ၣ် ဖဲနလဲၤတပူၤလၢ်လၢ် နလဲၤဖဲလဲၣ်ဖဲလဲၣ်န့ၣ် တၢ်ဆိၣ်ဂ့ၤဘၣ်နၤခဲလၢာ်, အဝဲတၢ်ဆိၣ်ဂ့ၤကချုးန့ၢ်နၤလီၤန့ၣ် လံာ်စီဆှံတဲဘၣ်ပှၤတီတီလိၤလိၤန့ၣ်လီၤ. ကဲလွံၢ်ဘီတဘီ, နမ့ၢ်သးအိၣ်မၤစၢၤတၢ်ဒီး နမ့ၢ်အပျဲၢ်အဘီၣ်အနီၢ်အသံလီၤ. နမ့ၢ်သးအိၣ်မၤစၢၤတၢ်. အဃိဒီးလံာ်လူၤကၣ်အဆၢဒိၣ် 10 ဆၢဖိ 36, 37 ကအိးထီၣ်ဖးစၢ်, လံာ်လူၤကၣ်အဆၢဒိၣ် 10 36, 37 တဲဘၣ်ပှၤမနုၤလဲၣ်. အဃၢၤဖဲလဲၣ်တဂၤလဲၣ်. ဒီးစံးဝဲဒၣ်, မ့ၢ်ပှၤလၢအသးကညီၤအီၤတဂၤလီၤ. ဒီးယ့ၣ်ၡူးစံးဘၣ်အီၤ, လဲၤမၤနဲဒ်န့ၣ်သိးတက့ၢ်. အဝဲအံၤကစၢ်ခရံာ်, ကစၢ်ခရံာ်အဝဲ နမ့ၢ်ဖးလၢလံာ်ယိၤဟၣ်ပူၤ တဲဒၣ်တၢ်ကတိၤဒိတအိၣ်ဘၣ်န့ၣ် ကစၢ်ခရံာ်တကတိၤတၢ်ဘၣ်. အဝဲဟ့ၣ်ဝဲတၢ်ကတိၤအဒိသ့ၣ်တဖၣ်. အဃိဒီး အဝဲအံၤတဲဘၣ်ဃးဒီးပှၤၡၤမရံ, ပှၤၡၤမရံအဂ့ၢ် တဲဝံၤဘျီဒီး လီၤတဲဒၣ်အပျဲၢ်သ့ၣ်တဖၣ်, မၤသးဒ်န့ၣ်ဒီး နဆိကမိၣ်ဒ်လဲၣ်. လၢပှၤသၢဂၤအကျါန့ၣ် မ့ၢ်အကဲ လၢပှၤလီၤဘၣ်လၢတမျၢ်အကျါတဂၤ ပှၤလၢအဃၢၤဖဲလဲၣ်တဂၤလဲၣ်. ဒီးအဝဲအပျဲၢ်အဘီၣ်သ့ၣ်တဖၣ်စံးဝဲဒၣ်လၢ မ့ၢ်ပှၤလၢအသးကညီၤအီၤတဂၤလီၤ. ဒီးကစၢ်ခရံာ်တဲ, မ့မ့ၢ်ဒ်န့ၣ်ဒီး, ဒီးယ့ၣ်ၡူးစံးဘၣ်အီၤ, လဲၤမၤနဲဒ်န့ၣ်သိးတက့ၢ်. အဃိဒီးကစၢ်ခရံာ်အီၤန့ၣ် အဲၣ်ဒိးဝဲဒၣ်လၢ ပကဘၣ်မ့ၢ်ပှၤသ့ၣ်တဖၣ်လၢ အသူၣ်အိၣ်သးအိၣ် ဒီးမၤစၢၤတၢ်, မၤစၢၤတၢ်. အဃိဒီးပထံၣ်ဘၣ်လၢ ပ တီအူဒီတဝံၤညါ ဖဲတၢ်ဒုးတၢ်ယၤပံာ်ပၢၢ်အကတီၢ်, ဒီးပဒီမါဝၤခံဂၤန့ၣ် တၢ်တဘျီန့ၣ် ပှၤဟဲခးစယၤကၠံအဆၢကတီၢ်, ပက့ၤလၢထီမးအံၤ, က့ၤလၢထီမးအံၤဒီး တၢ်တနၤန့ၣ် ပှၤခးဖဲန့ၣ်ဘျီဒီး ကဘီယူၤမုၢ်စံးထီၣ်ပှၤ ကဘီယူၤခးဝံၤဘှီဘျီဒီး ဖဲပှၤဃ့ၢ်ပှၤတနီၤဟီၣ် ဟီၣ်တနီၤဟီၣ်ဘျီဒီး အဟံၣ်ဖိဃီဖိလီၤပြံပြါလၢာ်, ဒီးကါလဲၤအိၣ်အခိၣ်ဘျီဒီး အဖိထီၣ် အမိၢ်အိၣ်တ့ၢ်, တၢ်နၢ်ထီၣ်နၢ်လူထီၣ်ယၢ်လူထီၣ် ကါပှဲၤဘျီဒီး မီဃ့ၢ် မီဃ့ၢ် မီဃ့ၢ်, ဒီးပဒီမါဝၤခံဂၤန့ၣ် ပဟဲ ဘျီဒီးတုၤလၢတၢ်ကျဲဖဲန့ၣ် လၢကျဲခိၣ်ထီဖဲန့ၣ် ပယီၤမုၣ်ဒီးန့ၣ် တဂၤတဂၤတဂၤတဲဒၣ် ပကမၤစၢၤအီၤဒ်လဲၣ်, အနံၤတဂၤဆါဝဲဒၣ်ထံမိၢ်တိၤသးလီၤ. အဘျီဘိၣ်ထီၣ်တဘိၣ်တဘိၣ်တဘိၣ်လီၤဒီး အဟ့ၣ်ဝဲဒၣ် သူတို့ဒုက္ခရောက်တယ်, အခဲအံၤအဝဲသ့ၣ်ဘၣ်ဃ့ၢ်န့ၣ် ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ, ယကွၢ်အလလၤ တၢ်တခါဒီး လီၤကမၢကမၣ်, ဒီးသးကဟ့ၣ်ပဒီမါဝၤခံဂၤအံၤတဲ ဝဲ စစ်ဘေးရှောင်တာမဟုတ်ဘူးလို့, ဝဲတမ့ၢ်လၢ ပဃ့ၢ်တၢ်ဒုးဘၣ်မ့ၢ်နီၤ, ဘၣ်မနုၤလဲၣ် မ့ၢ်ဒ်မ့ၢ်န့ၣ် ဘၣ်ဆၣ်သနာ်က့ ယကွၢ်အဝဲဆါအီၤလီၤထံမိၢ်တိၤသးလီၤ, ယဟံးယသးတတူာ်ဘၣ်ကွၢ်, အလီၤဒီးယကွၢ်ယတဲအီၤ ယတဟံးဘၣ်, ဟံးဟ့ၣ်ဝဲထံဘူ, ယတဲတလိၣ်ဘၣ်, ဟ့ၣ်လၢပှၤအဂၤ အိၣ်ဒီး ပကွၢ်က့ၤမ့ၢ်နီၤ, ပကွၢ်က့ၤန့ၣ် မ့မ့ၢ်လၢကလုာ်ဂၤန့ၣ် မ်အဝဲသ့ၣ်အသးန့ၣ် တၢ်ခံးခါန့ၣ် ကးဘၢတံၢ်ဃာ်အဃိ အသးမံကပီၤမး ပှၤကညီအိၣ်တ့ၢ်လၢလီၢ်ခံခဲလၢာ် သရၣ်သးဒ်တဲဒၣ် ပယီၤတဂၤန့ၣ် ဟဲလၢသးအိၣ်လီၤ, ခီပညီန့ၣ် ဟဲဆါနၤဝဲ ဟဲမၤတၢ်မနုၤလဲၣ်တဲ, ဟဲလီၤဒီး ပှၤဆဲးလီၤဖိ, ဆဲးလီၤဖိလီၤဒီး ကတိၤသကိးဒ်လီၤတဲသရၣ်ဧၢ သးလိၣ်ဘၣ်အိၣ်သွ့, ထဲအံၤ သးလိၣ်ဘၣ်အိၣ်သွ့ခံဖျၢၣ် အခဲအံၤ ရေးပေါ်, ဘျီသရၣ်သးဒ်အံၤတဲဒၣ် အခုမအားသေးဘူး, ဒီမှာ သွေးလိုတယ်ပေါ့နော်, သွေးလိုက်ရှာပေးရအောင်မယ်, ဟာဆရာ ဘာသွေးလို, ဘာသွေးလဲ, အိုသွေး, ဟာ ကျွန်တော်လည်း အိုသွေးပဲ, ကျွန်တော်ပေးရမလား, တဘီဃီနီၤ, အခီပညီန့ၣ် အဝဲတဲလီၤအသး အဲၣ်ဒိးမၤစၢၤဝဲ, မ့ၢ်ပှၤကညီ ပအိၣ်လံာ်စီဆှံကၠိအခါ ပှၤဟဲဃ့, ဟဲဃ့လီၤ, ယဘၣ်ယိၣ်ထဲကဘၣ်ဘၣ်ယလှဲ, ယကဟ့ၣ်ယသွံၣ်ယပျံၤ, မၤမၤလီၤ, အန့ၣ်တဘျီန့ၣ် ပှၤလၢအန့ၣ် ယၤဒိၣ်တဂၤဟဲအိၣ်ဖျဲၣ်အဖိန့ၣ်, ယလဲၤဟ့ၣ်ဘၣ်ယသွံၣ်ဖဲန့ၣ်တဘျီ, လၢခံတဘျီသ့ၣ်ခိၣ်တဂၤသးကကွဲးအသး, ယလဲၤအိၣ်ခိးဘၣ်တဘျီ, ယလဲၤအိၣ်ခိးလီၤဒီး ပဘၣ်အိၣ်ခိးသၢဂၤန့ၣ်, အဘျီဒီး ဟံးတၢ်သွံၣ်ခံဖျၢၣ်ဝံၤလီၤ, ယတၢ်ပူၤ, ယဟ့ၣ်ဖိယသွံၣ်တဘျီ, ဒီး မ့မ့ၢ်ပယီၤန့ၣ် တဒ်န့ၣ်, အဝဲသ့ၣ်အဲၣ်ဒိးမၤစၢၤဝဲဒၣ် ဒ်န့ၣ်စ့ၢ်နီၤ, အဃိဒီး မ့မ့ၢ်ဒ်န့ၣ်စ့ၢ်န့ၣ် ပှၤကညီန့ၣ် အိၣ်တ့ၢ်လၢလီၢ်ခံ အဃိဒီး တၢ်တိစၢၤမၤစၢၤတၢ်, တၢ်တိစၢၤမၤစၢၤတၢ် တၢ်မၤဂ့ၤတၢ်န့ၣ် ကျဲတိၤ, တၢ်ပာ်ထံလၢထံသပၢၤလၢကျဲကပၤ, ပယီၤန့ၣ် အဝဲန့ၣ်ဒ်မၤအဂ့ၤကတၢၢ်. အဃိဒီး လံာ်ဧ့ၤဘြံၤ 13:16 န့ၣ်တဲဒၣ်, ဘၣ်ဆၣ်ဒီးတၢ်မၤဂ့ၤတၢ်, ဒီးတၢ်ဟ့ၣ်ညီတၢ်န့ၣ် သးပ့ၤနီၣ်တဂ့ၤ. အဂ့ၢ်ဒ်အံၤ, တၢ်လုၢ်ဒ်န့ၣ်တဖၣ်န့ၣ် ဘၣ်ယွၤအသးလီၤ. တၢ်မၤဂ့ၤတၢ်, ဒီးတၢ်ဟ့ၣ်ညီတၢ်, ပမၤဂ့ၤတၢ်နာ်က့ တဘျီဘျီန့ၣ် တညီဘၣ်, ပမၤဂ့ၤတၢ်နာ်က့, ဒီးပဟ့ၣ်ညီတၢ်နာ်က့ဒီး တဘျီဘျီတညီဘၣ်. လၢပဟ့ၣ်ညီတၢ်ဒ်န့ၣ်အဃိဒီး ဘၣ်တၢ်လံၣ်အီၤလီအီၤပှၤအဘျီတဖၣ်အဘျီ, လၢပဟ့ၣ်ညီတၢ်ဒ်ဘျီဒီး လီၤမၢ်ကွံာ်ဝဲဒၣ်အိၣ်ဝဲဒၣ် ပမၤဂ့ၤတၢ်နာ်က့န့ၣ် တဘျီဘျီဒီး ပဆိကမိၣ်လၢပမၤဂ့ၤတၢ်လီၤ. ဘၣ်ဆၣ်နာ်က့ကဲထီၣ်လၢ တၢ်ကီတၢ်ခဲ, တၢ်မၤအၢတၢ်. အဃိ ပသရၣ်သးဒ့ လၢညါ ဘီဘံၣ်ဒိၣ်ခ့စးဃါ, အဝဲဟဲလၢ မိၢ် က့ၤလီၤဒီး ဖဲန့ၣ်ပယီၤသုးခိၣ်ဧါတဲဒၣ် နအိၣ်ဖဲလဲၣ်, နဟဲက့ၤဖဲလဲၣ်, နလဲၤပှ့ၤတၢ်မနုၤလဲၣ်. ဟါ, စံးဆ့အဘျီဒီး အဝဲတဲသးဟဲက့ၤလၢမိၢ်, သးအိၣ်ငပျီဒီဖဲအံၤလီၤ, သးမ့ၢ် ပှၤမၤတၢ်သးခုကစီၣ်တၢ်မၤ ငပျီဒီ အသရၣ်ဝဲ တၢ်အိၣ်ဖှိၣ်သရၣ်. ဟါ, နမ့ၢ်တၢ်အိၣ်ဖှိၣ်သရၣ်ဟါ, ကဲနမ့ၢ်တၢ်အိၣ်ဖှိၣ်သရၣ်န့ၣ် တၢ်လၢပှၤကညီန့ၣ် ပမၤဂ့ၤတၢ်ညီမ့ၢ် ပမၤအၢတၢ်ညီလဲၣ်. အဝဲတဲဒၣ်, ပမၤအၢတၢ်ညီ, သရၣ်သးဒ့အီၤတဲဒၣ်, လီၤတဲာ် ပမၤအၢတၢ်န့ၣ်ညီ, စဉ်းစားနော်ဆရာ, စဉ်းစားကြည့်, သေချာလား, ဟုတ်ကဲ့, ဟုတ်ကဲ့, သေချာတယ်. ကဲ မ့ၢ်သေချာန့ၣ် အဝဲထုးထီၣ်ကျိသရံး, ထုးထီၣ်ကျိသရံးအီၤဆဲးထီၣ်ခရးကနၣ်, ထံၣ်ဝဲပယီၤမုၣ် အန့ၣ် တီခးတီ သးကလဲၤဆါတၢ်လၢ အန့ၣ် တခီပှၤ, ကဲ, နမၤတၢ်အၢမ့ၢ်ညီန့ၣ်ညီ, ခးသံပယီၤမုၣ်ဧါ. ဟ့, ဒီးအဝဲဖုၣ်အသးတဲဒၣ်, အဆိလၢမလွယ်ဘူး, ပမၤတၢ်အၢနာ်က့န့ၣ် တညီဘၣ်. ဘျီဒီး အဝဲရှဲပၠး ပတအဲၣ်ဒိးမၤတၢ်အၢ, ဘၣ်ဆၣ် ပမၤတၢ်အၢနာ်က့န့ၣ် တညီဘၣ်. အခဲအံၤဖျိးခံဖုလၢန့ၣ် ဘၣ်မၤအၢအသး, ဘၣ်မၤသံပှၤ, ဘၣ်ဖီၣ်ပှၤ, အမံၤဟးဂီၤတၢ်ဟးဂီၤ, နဆိကမိၣ်ညီ တညီဘၣ်. ပှၤတဂၤလၢအမၤတၢ်ဂ့ၤနာ်က့န့ၣ် နမၤတၢ်ဂ့ၤအီၤတညီ, နမၤတၢ်ဂ့ၤနာ်က့န့ၣ် ပှၤထံၣ်နၤ နမၤတၢ်အၢ, ဒီးနကမၤတၢ်အၢနာ်က့န့ၣ် တညီ နမံၤကဟးဂီၤ, တၢ်ဟးဂီၤ. အဃိဒီး တၢ်အိၣ်မူ ပမၤတၢ်န့ၣ် တညီနီတခါ. အဃိဒီး လံာ်ဧ့ၤဘြံၤ 13:16 န့ၣ် တဲဒၣ် ဘၣ်ဆၣ်ဒီးတၢ်မၤဂ့ၤတၢ် ဒီးတၢ်ဟ့ၣ်ညီတၢ်န့ၣ် သးပ့ၤနီၣ်တဂ့ၤ. အဂ့ၢ်ဒ်အံၤ, တၢ်လုၢ်ဒ်န့ၣ်တဖၣ်န့ၣ် ဘၣ်ယွၤအသး. ကစၢ်အကလုၢ်ကထါတတီၤအံၤ တတဲလၢ တၢ်မၤဒ်န့ၣ်, တၢ်ဟ့ၣ်ဒ်န့ၣ် တတဲဝဲဒ်န့ၣ်, တဲတၢ်လုၢ်ဒ်န့ၣ်တဖၣ်န့ၣ် ဘၣ်ယွၤအသး, ပာ်ဝဲဒၣ်ဒ် ပမၤဂ့ၤတၢ်, ပဟ့ၣ်ညီတၢ်န့ၣ် မ့ၢ်တၢ်လုၢ်တခါ, အဝဲအံၤ မ့ၢ်တၢ်ဘၣ်ယွၤအသးန့ၣ်. ကဲလံာ်ယိၤဟၣ်အဆၢဒိၣ် 13 အဆၢဖိ 35, ပကအိးထီၣ်ဖးသး, ယိၤဟၣ် 13, 35 တဲပှၤတၢ်မနုၤလဲၣ်. လၢတၢ်အံၤ လၢသုအဲၣ်လိာ်ကွံလိာ်သုသးအဃိဒီး, ပှၤခဲလၢာ်ကသ့ၣ်ညါလၢ သုမ့ၢ်ယပျဲၢ်ယဘီၣ်လီၤ. ကဲ, အဝဲအံၤဒ် တဆါစံးဒီး ပဝဲပှၤခရံာ်ဖိလီၤ. ဘၣ်ဆၣ်တမ့ၢ်အီၤခဲလၢာ်ဘၣ်န့ၣ် တနီၤမ့ၢ်နီၤ. ကဲ အခဲအံၤပမ့ၢ်ကွၢ်အံၤလၢနီၢ်ခိ, နီၢ်ခိအါ နကွၢ်လၢဖီခိၣ်, ဝ့ၢ် ထဲအ့ၣ်လိာ်အသး ကတိၤလိာ်အသး ပှၤကညီကဒဲကဒဲနီၤ, အိၣ်အဖုတဖၣ်အဖု, လီၤမုၢ်လီၤဖး အ့ၣ်လိာ်ဆိးက့, ကဲနီၢ်သး, နီၢ်သးတကပၤ, ဝ့ၢ် အ့ၣ်လိာ်ဆိးက့လိာ်အသး, ဒုးလိာ်အသး, အါ ဖုၣ်ထံၣ်ဖုၣ်ထီ, ကီၢ်ရၢန့ၣ်လီၤဖးက့ၤ, တၢ်အိၣ်ဖှိၣ်ရၢန့ၣ်လီၤဖးက့ၤ, အါ အိၣ်ဝဲဒၣ်အကလုာ်ကလုာ်လီၤ. မုၢ်မဆါတနံၤ, အဒ်အံၤအဃိဒီး လံာ်စီဆှံတဲ လၢတၢ်အံၤလၢသုအဲၣ်လိာ်ကွံလိာ်သုသးအဃိဒီး ပှၤခဲလၢာ်ကသ့ၣ်ညါလၢသုမ့ၢ်ယပျဲၢ်ယဘီၣ်လီၤ. ဒီးပအိၣ်ဒီးတၢ်အ့ၣ်လိာ်ဆိးက့ တၢ်ဖုၣ်ထံၣ်ဖုၣ်ထီ တၢ်လီၤမုၢ်လီၤဖးဒ်အံၤလီၤ ပှၤကသ့ၣ်ညါလၢ တၢ်တရၢအံၤ တမ့ၢ်ကစၢ်ခရံာ်အပျဲၢ်အဘီၣ်လၢ တၢ်အ့ၣ်လိာ်ဆိးက့လိာ်အသး, ဖုၣ်ထံၣ်ဖုၣ်ထီလိာ်အသး, အဃိဒီး ပတၢ်အိၣ်မူန့ၣ် ပမ့ၢ်သးအိၣ်မၤစၢၤတၢ်, ပမ့ၢ်သးအိၣ်မၤစၢၤတၢ်န့ၣ် အဝဲအံၤ ပမ့ၢ်အိၣ်ဒီးတၢ်အဲၣ်တၢ်ကွံ ပမ့ၢ်သူၣ်အိၣ်သးအိၣ်မၤစၢၤတၢ်န့ၣ် ပမ့ၢ်အပျဲၢ်အဘီၣ်အနီၢ်အသံလီၤ. တၢ်အဲၣ်တၢ်ကွံ တၢ်တိစၢၤမၤစၢၤမ့ၢ်တအိၣ်ဒ်န့ၣ် ပမ့ၢ်ဒ်အပျဲၢ်ယိယိလီၤ, တမ့ၢ်ဒ်အပျဲၢ်အနီၢ်အသံဒံး, အပျဲၢ်, အဝဲအံၤလံာ်စီဆှံတဲဒၣ် ဒ်သိးသုကကဲထီၣ်ယပျဲၢ်ယဘီၣ်, ပျဲၢ်ဘီၣ်န့ၣ် မ့မ့ၢ်အခါတဲဒၣ်အပျဲၢ်အဘီၣ်အနီၢ်အသံ, သုမ့ၢ်ယပျဲၢ်ယဘီၣ်အနီၢ်အသံ, ကဲ, အကတၢၢ်တဘီလီၤ. ပှၤလၢအသးထီၣ်တၢ်သးလၢအဂ့ၤန့ၣ် မ့ၢ်ပျဲၢ်ဘီၣ်အနီၢ်အသံလီၤ. ပှၤလၢအသးထီၣ်တၢ်သးလၢအဂ့ၤန့ၣ် မ့ၢ်ပျဲၢ်ဘီၣ်အနီၢ်အသံလီၤ. ကဲ ပကအိးထီၣ်အ့းဖ့းစူးအဆၢဒိၣ် 5 အဆၢဖိ 7, အ့းဖ့းစူးအဆၢဒိၣ် 5 အဆၢဖိ 7, တုၤလၢ 12 နီၤ ပကဖးသကိးနီၤ. မၤသးဒ်န့ၣ်ဒီး သုတမၤဃုာ်ဒီးအီၤတဂ့ၤ. အဂ့ၢ်ဒ်အံၤ, လၢသီန့ၣ် သုမ့ၢ်တၢ်ခံး, မ့မ့ၢ်ခဲကနံၣ်အံၤ သုမ့ၢ်တၢ်ကပီၤလၢကစၢ်အပူၤလီၤ. လဲၤတၢ်ဒ်တၢ်ကပီၤဖိအသိးန့ၣ်တက့ၢ်. အဂ့ၢ်ဒ်အံၤ, တၢ်ကပီၤအတၢ်သးမ့ၢ်ကယဲၢ်တၢ်မၤဂ့ၤ, ဒီးတၢ်တီတၢ်လိၤ, ဒီးတၢ်မ့ၢ်တၢ်တီလီၤ. ဂုာ်ဃုသ့ၣ်ညါတၢ်လၢအဘၣ်ကစၢ်အသးတက့ၢ်. ဒီးသုတမၤဃုာ်ဒီးတၢ်ခံးအတၢ်မၤလၢအတၢ်သးတအိၣ်ဘၣ်န့ၣ်တဂ့ၤ. အခိၣ်တလိာ်သိၣ်ဃီၣ်အီၤတက့ၢ်. အဝဲဖျါရှဲလီၤနီၤ, ဖျါရှဲလီၤ. မၤသးဒ်န့ၣ်ဒီး သုတမၤဃုာ်ဒီးအီၤတဂ့ၤ. အဂ့ၢ်ဒ်အံၤ, လၢသီသုမ့ၢ်တၢ်ခံး, မ့မ့ၢ်ခဲကနံၣ်အံၤ သုမ့ၢ်တၢ်ကပီၤလၢကစၢ်အပူၤလီၤ. လဲၤတၢ်ဒ်တၢ်ကပီၤဖိအသိးတက့ၢ်. အဂ့ၢ်ဒ်အံၤ, တၢ်ကပီၤအတၢ်သးမ့ၢ်ကယဲၢ်တၢ်မၤဂ့ၤ, ကယဲၢ်တၢ်ကပီၤအတၢ်သးန့ၣ်, အဂ့ၢ်ဒ်အံၤ, တၢ်ကပီၤအတၢ်သးမ့ၢ်ကယဲၢ်တၢ်မၤဂ့ၤ, ဒီးတၢ်တီတၢ်လိၤ, ဒီးတၢ်မ့ၢ်တၢ်တီန့ၣ်, အဝဲတၢ်တီတၢ်လိၤတၢ်မ့ၢ်တၢ်တီ, အဝဲန့ၣ်မ့ၢ်ဝဲဒၣ် တၢ်ကပီၤအတၢ်သး, တၢ်သးလၢအဂ့ၤ, ဒီးဂုာ်ဃုသ့ၣ်ညါ တၢ်လၢအဘၣ်ကစၢ်အသးတက့ၢ်. ဒီးသုတမၤဃုာ်ဒီးတၢ်ခံးအတၢ်မၤလၢအတၢ်သးတအိၣ်ဘၣ်န့ၣ်တဂ့ၤ. အခိၣ်တလိာ်သိၣ်ဃီၣ်အီၤတက့ၢ်. အဃိတၢ်သး, ပဝဲပှၤခရံာ်ဖိန့ၣ် ပှၤကွၢ်ပှၤန့ၣ် ပဘၣ်လီၤဆီတဘျီ, ပဘၣ်လီၤဆီတဘျီ. ဘၣ်ဆၣ်သနာ်က့ဒီး ပတၢ်သးသ့ၣ်တဖၣ်အံၤန့ၣ် တၢ်တိစၢၤမၤစၢၤ တၢ်မၤဂ့ၤမၤစၢၤဒ်ပတၢ်သးခါန့ၣ် တဖျါဘၣ်. အဃိဒီး သရၣ်တဂၤဟီတရၣ်တဲဒၣ် ယုံကြည်သူတစ်ယောက် ဖြစ်လာပြီဆိုရင် ပေးတတ်ဖို့, နမ့မ့ၢ်ပှၤလၢအစူၢ်က့ၤနာ်က့ၤတဂၤ, နမ့မ့ၢ်ပှၤလၢအစူၢ်က့ၤနာ်က့ၤတဂၤန့ၣ် နကဘၣ်ဟ့ၣ်တၢ်, တဲဒၣ်, နဘၣ်ဟ့ၣ်တၢ်. တမ့ၢ်ပှၤစူၢ်က့ၤနာ်က့ၤလၢအဘၣ်ဟံးတၢ်ဘၣ်, နဘၣ်ဟ့ၣ်တၢ်. အဃိန့ၣ် တၢ်အကလုာ်ကလုာ်, တၢ်အကလုာ်ကလုာ်န့ၣ် နဘၣ်ဟ့ၣ်. ဒ်သိးကစၢ်အကလုၢ်ကထါနၤအံၤန့ၣ် နဟ့ၣ်ခီဟ့ၣ်နီၤကဘၣ်သ့မ့ၢ်နီၤ. အခဲအံၤပဝဲပှၤစူၢ်က့ၤနာ်က့ၤတၢ်ဖိန့ၣ် ပကဟ့ၣ်တၢ်အဂီၢ်န့ၣ် ပတၢ်မၤတအိၣ်န့ၣ်, ပတၢ်မၤတအိၣ်န့ၣ်, ကဲ နစ့မ့ၢ်အိၣ်မး နဟ့ၣ်ပှၤသ့လီၤ. နဃုသးမ့ၢ်အိၣ်မး နဟ့ၣ်ပှၤသ့လီၤ. နတၢ်မ့ၢ်အိၣ်, အခီပညီန့ၣ် လၢနအိၣ်န့ၣ် တၢ်မ့ၢ်အိၣ်မး နဟ့ၣ်ပှၤသ့လီၤ. ဘၣ်ဆၣ်သနာ်က့ဒီး ပဝဲပှၤခရံာ်ဖိန့ၣ် ပတၢ်တအိၣ်ဘၣ်. အခဲအံၤ ပတၢ်နီၢ်သး, အခီပညီန့ၣ် ပကတဲလၢနီၢ်သးတဖၣ်, နီၢ်သးန့ၣ် ပတၢ်ပာ်ဖှိၣ်ပာ်တံၢ်, တၢ်သူတၢ်သၣ် ကျိချံမျိာ်သၣ်တအိၣ်လၢပပူၤ. အဃိဒီး တုၤတၢ်ဟဲဒုးပှၤဒီး ပကခးအီၤပကျိသၣ်တအိၣ်, ပကခးအီၤပကျိသၣ်တအိၣ်လီၤဒီး ပှၤခးပှၤဒီး ပရှုံးလီၤ ပသံလီၤ. အဃိလၢယဟဲအိၣ်ကၠိဖဲတီအူဖဲအံၤအဆၢကတီၢ်န့ၣ် အဖံတဂၤ အဝဲ တၢ်ပိာ်မုၣ်ဖိ သရၣ်မုၣ်ဖိဟဲလၢအအိၣ်ခံဂၤ, ဟဲတဲအဖံ, ယသးဟဲအိၣ်သကိးနၤ, အဒ်နအိၣ်သကိး အိၣ်သကိးသ့လီၤန့ၣ်, အဖံဧၢဒဲး, အန့ၣ် ယအဲၣ်ဒိး အခီပညီ ဟဲဟ့ၣ်ခီဟ့ၣ်နီၤနၤ ကစၢ်ကလုၢ်ကထါ, အဖံတဲဒၣ် ယဲယမ့ၣ်အူဒၢအသိပှဲၤလီၤ တလိၣ်, တလိၣ်, လဲၤလၢန့ၣ် လၢန့ၣ် ပှၤရၢန့ၣ်အမ့ၣ်အူဒၢအသိတအိၣ် လဲၤပျးဒၣ်လၢပယီၤ, လဲၤလၢန့ၣ် ပှၤရၢန့ၣ်အမ့ၣ်အူဒၢအသိတအိၣ် လဲၤ, ယဲယမ့ၣ်အူဒၢအသိပှဲၤ တလိၣ်နဟ့ၣ်ယၤ အဘျီအဝဲလဲၤလဲၤထီၣ်ဝဲဟံၣ်အသီတဖျၢၣ်, ထီၣ်သီဟံၣ်တဖျၢၣ် ဟံၣ်အသီတဖျၢၣ်လီၤတဲဒၣ်, အညါဧၢဒဲး, ယအဲၣ်ဒိးဟဲဟ့ၣ်ခီဟ့ၣ်နီၤနၤကစၢ်ကလုၢ်ကထါမး, ဒီးပှၤခရံာ်ဖိဧၢ, အညါတဂၤန့ၣ်သ့ၣ်ညါဆိပာ်စၢၤ, ပှၤရၢန့ၣ် ဟါလ့လူယၤအဖှဲး, အလီၤတဲဒၣ် ဟဲ, ယဲယအိၣ်ဆူၣ်အိၣ်ချ့လီၤ, ယတလိၣ်ကသံၣ်သရၣ်, လဲၤလၢန့ၣ် ပှၤလၢအလိၣ်ဘၣ်ကသံၣ်သရၣ် လဲၤလၢအအိၣ်, ဘျီသရၣ်မုၣ်ဖိခံဂၤစံၣ်လီၤလီၤတဲဒၣ် အ့ တနံၤညါအံၤပဟးန့ၣ် အဖံတဂၤဒီးအညါတဂၤဖျးလီၤဘၣ်ထဲသးခိၣ်ထံလီၤ. အခီပညီန့ၣ် တၢ်လၢယအဲၣ်ဒိးတဲန့ၣ် ပတၢ်အိၣ်မူ ပတၢ်စုကဝဲၤ ကျိချံကျိသၣ် ပတၢ်ကဘၣ်အိၣ်မးနီၤ, မ့ၢ်အိၣ်မး ပှၤမ့ၢ်တဲပှၤလီၤဒီး ပတဲအီၤ, ပတဲဆၢအီၤဘၣ်. ပှၤမ့ၢ်ဃ့ပှၤဒီးပဟ့ၣ်အီၤသ့ဒ်န့ၣ်စ့ၢ်ကီးလီၤ. အခဲအံၤ ပယီၤမ့ၢ်တဲဒၣ် အိ ဘုရားအတူတူပါ အယူအဆ သးကွဲ ဟုတ်တယ် ဘုရားအတူတူ အတူတူပဲ ပဖျါလီၤပကိာ်ဒံး ပတဲတၢ်ဂၤမးတဘၣ်န့ၣ် အဃိဒီးဒ်သိးပတၢ်ကအိၣ်အဂီၢ်မ့ၢ်နီၤ ပကအိၣ်အဂီၢ်န့ၣ် ပဘၣ်ပာ်ဖှိၣ်ပာ်တ့ၢ် ဒီးပဘၣ်တဲတၢ်. ကဲ လံာ်ယိၤဟၣ်အဆၢဒိၣ် 15 အဆၢဖိ 8 လံာ်ယိၤဟၣ်အဆၢဒိၣ် 15 အဆၢဖိ 8 တဲဒၣ် လၢသုသးထီၣ်အါမးအဃိန့ၣ် ယပၢ်အလၤကပီၤကအိၣ်ဖျါထီၣ်, ဒီးသုကကဲထီၣ်ယပျဲၢ်ယဘီၣ်လီၤ. အဃိဒီး တၢ်သးဝဲန့ၣ်အီၤန့ၣ် ကလၤတံ အဆၢဒိၣ် 5, 22 ပရူးဘၣ်လီၤန့ၣ်လီၤ. ကဲပကရူးစၢ်, မ့မ့ၢ်သးတၢ်သးန့ၣ် မ့ၢ်တၢ်အဲၣ်တၢ်ကွံ, တၢ်သူၣ်ခုသးခု, တၢ်ဃူတၢ်ဖိး, တၢ်ဝံသးစူၤ, တၢ်သူၣ်စူၤသးစူၤ, တၢ်မၤဂ့ၤတၢ်, တၢ်စူၢ်တၢ်နာ်, တၢ်ဆီၣ်လီၤသး, တၢ်ကီၢ်သူၣ်ကီၢ်သးသ့ၣ်တဖၣ်န့ၣ်လီၤ. အဝဲအံၤသးတၢ်သးခွံဖျၢၣ်, တၢ်သးလၢပကဘၣ်အိၣ်ထီၣ်လၢ ကဘၣ်သးထီၣ်လၢပပူၤနီၤ, သးတၢ်သး, တၢ်အဲၣ်တၢ်ကွံ, အခဲအံၤ ပဝဲတၢ်အဲၣ်တၢ်ကွံစှၤလီၤ. တၢ်အဲၣ်တၢ်ကွံစှၤအဃိန့ၣ် ပပှၤကညီန့ၣ် ပလီၤမုၢ်လီၤဖးလီၤပသး အဖုတပၤအဖု, တၢ်အဲၣ်တၢ်ကွံစှၤအဃိဒီးလၢ နီၢ်သးနာ်က့လီၤဖးလီၤ. ပလဲၤအိၣ်ဖှိၣ်လၢခွ့ရှဲၣ်, ဖဲန့ၣ်ဘီဒီး အန့ၣ်တဖု, ဟးသံတဖု, ဟဲ ဘျီအၢသံတဖုတဲလီၤ, ပှၤခွ့ရှဲၣ်ပာ်တ့ၢ်သးလံ, အနီၢ်နီၢ်တပာ်တ့ၢ်ဧါ, ပအိၣ်ဖှိၣ်ပဆၢတဲာ်တၢ်ဂ့ၢ်တခါန့ၣ် ပတဲအီၤ 3 နံၣ်အတီၢ်ပူၤ တဲမး ကိးမုၢ်တြီၤ, ကိးမုၢ်တြီၤတခါန့ၣ်, တၢ်သ့ၣ်တဖၣ်အံၤ တမ့ၢ်တၢ်နီတမံၤဘၣ်, ဘၣ်ဆၣ်သနာ်က့ လၢတၢ်ဝံသးစူၤတၢ်ဆီၣ်လီၤပသး, တၢ်အဲၣ်တၢ်ကွံတအိၣ်, တၢ်ထိၣ်ဃူထိၣ်ဖိးလိာ်သးတအိၣ်ဘျီဒီး တၢ်လီၤမုၢ်လီၤဖးအိၣ်ထီၣ်ဝဲ, တၢ်သဘံၣ်ဘုၣ်အိၣ်ထီၣ်ဝဲ, အဃိဒီးအဝဲအံၤ လၢနာ်က့န့ၣ် ပဘၣ်ပာ်သူၣ်ပာ်သးလီၤ. အဃိဒီးပတၢ်အိၣ်မူ ပအိၣ်မူမုၢ်မဆါတနံၤ ဒ်သိးပကကဲထီၣ်အပျဲၢ်, ပျဲၢ်ဘီၣ်အနီၢ်အသံၣ်, ပျဲၢ်ဘီၣ်အနီၢ်အသံၣ်န့ၣ် လိၣ်ဖးဒိၣ်ညါလီၤ. ကဲလံာ်လူၤကၣ်အဆၢဒိၣ် 3 အဆၢဖိ 7, 8 န့ၣ် တဲတၢ်မနုၤလဲၣ်. လံာ်လူၤကၣ်အဆၢဒိၣ် 3 အဆၢဖိ 7, 8, တၢ်ပမၤလိကစၢ်ကလုၢ်ကထါစ့ၢ်ကီး ပဘၣ်ဖးလီၤနီၤ. ပမ့ၢ်တဖးပက့ၤလၢဟံၣ်ဘျီ ပအိးထီၣ်တချုးဧါ. 3, 7, 8 ဖဲန့ၣ်, မၤသးဒ်န့ၣ်ဒီး မၤသးဒ်န့ၣ်ဒီး တၢ်သးကြၢးဒီးတၢ်ပီၢ်ယၢ်လီၤက့ၤအသးန့ၣ် သးထီၣ်တက့ၢ်. အဝဲန့ၣ်လီၤ. တၢ်ပီၢ်ယၢ်လီၤက့ၤပသးအတၢ်သး, အခဲအံၤ မ့ၢ်တၢ်ပီၢ်ယၢ်လီၤသးတအိၣ်န့ၣ်, တၢ်ပီၢ်ယၢ်လီၤသးတအိၣ်အဃိဒီး ပတသးထီၣ်, တၢ်ပီၢ်ယၢ်လီၤသး အတၢ်သးဝဲန့ၣ် ပတသးထီၣ်လီၤဒီး, အဃိဒီးကစၢ်ခရံာ်ကိးဝဲဒၣ်ပှၤတဖုအံၤန့ၣ်လၢ ဂုာ်ပှ့ၤ, ဂုာ်ပှ့ၤသ့ၣ်ဧၢ, ဘၣ်ဒိမနုၤယၤနီၤ, ဘၣ်ဆၣ်သနာ်က့ အဝဲအံၤ ခီပညီန့ၣ် အဲၣ်ဒိးတဲဒၣ်လၢ ပဝဲကိးနီၢ်ဂၤဒဲးမ့ၢ်နီၤ, ပဝဲကိးနီၢ်ဂၤဒဲး ပကဘၣ်မ့ၢ် ပျဲၢ်ဘီၣ်ဒ်လဲၣ်တဖၣ်လဲၣ်, ပဘၣ်မ့ၢ်ပျဲၢ်ဘီၣ်အနီၢ်အသံၣ်နီၤ, ဒီးပှၤလၢအအိၣ်ဒီးတၢ်နာ်ဂၢၢ်ကျၢၤ, တၢ်စူၢ်တၢ်နာ်ဂၢၢ်ကျၢၤ, တကဒံကဒါဘၣ်, ဂၢၢ်ဂၢၢ်ကျၢၤကျၢၤလၢယွၤတဂၤဃီအမဲာ်ညါန့ၣ် အဝဲမ့ၢ်ပျဲၢ်ဘီၣ်အနီၢ်သံၣ်လီၤ. ပှၤလၢအတီဒီးယွၤ လဲၤတၢ်ဒီးယွၤ တုၤလၢအတၢ်အိၣ်မူတစု, အတၢ်အိၣ်မူကတၢၢ်တစု, တကဒံကဒါဘၣ်. အဝဲအံၤန့ၣ် မ့ၢ်ပျဲၢ်ဘီၣ်အနီၢ်အသ့ၣ်လီၤ. ဒီးပှၤလၢအတိၢ်န့ၢ်ကစၢ်ယွၤအတၢ်မၤလိာ်သ့ၣ်တဖၣ် တိၢ်န့ၢ်လၢအသးကံၢ်ပူၤ လီၤတံၢ်လီၤဆဲး တုၤလၢတၢ်လၢတၢ်ပှဲၤန့ၣ် မ့ၢ်ပျဲၢ်ဘီၣ်အနီၢ်အသ့ၣ်လီၤ. ဒီးပှၤလၢအသးအိၣ်တိစၢၤမၤစၢၤတၢ်သ့ၣ်တဖၣ် မ့ၢ်ပျဲၢ်ဘီၣ်အနီၢ်အသ့ၣ်လီၤ. ဒီးပှၤလၢအသၣ်ထီၣ်တၢ်သၣ်လၢအဂ့ၤသ့ၣ်တဖၣ်န့ၣ် မ့ၢ်ပျဲၢ်ဘီၣ်အနီၢ်အသ့ၣ်လီၤ. တဘျီန့ၣ် တၢ်ကတိၤလၢခံယအဲၣ်ဒိးတဲ, တဘျီန့ၣ် ပှၤဒီမိၢ်ဝၤခံဂၤ, ပှၤဒီတၢ်အဲၣ်တီ, ပှၤဒီတၢ်အဲၣ်တီခံဂၤန့ၣ် အါလၢ်လၢ် ပိာ်ခွါန့ၣ်တဲသးအဲၣ်မးသးအဲၣ်လီၤ. နၤန့ၣ်ဒ်လဲၣ်ဒ်လဲၣ်အီၤကွၢ်, ဘၣ်လဲၤဘ့နၤဖီ ဆၣ်လၢမူခိၣ်နၤန့ၣ် သးကလဲၤဘ့လီၤ. အါ သးအဲၣ်နၤထဲန့ၣ်, အဝဲတဲဒၣ်, အါ သးမ့ၢ်ဘၣ်ပိာ်ခီနၤ, ပိာ်လဲၣ်နာ်က့ သးကပိာ်ခီလီၤ. သးအဲၣ်နၤထဲန့ၣ်ညါ. ဒီးမၤဒ်န့ၣ်ဘျီ တချုးဖျီအသးန့ၣ် တၢ်ပိာ်မုၣ်တဂၤန့ၣ် တဲဒၣ် ကဲပလဲၤဟးလၢဆီၣ်ပူၤ, လဲၤဟးလၢဆီၣ်ပူၤ, လဲၤဟးဆီၣ်ပူၤလီၤဒီး တၢ်သူတဒွဲလိၣ်အီၤန့ၣ်, လိၣ်ဘျီဒီး တၢ်ပိာ်ခွါအထီၣ်လၢသ့ၣ်ခံ, တၢ်ပိာ်မုၣ်အထီၣ်သ့ၣ်ခံတပၤအီၤဒီး အိၣ်တ့ၢ်လၢတၢ်ဖီလာ်လီၤ သ့ၣ်ညါဝဲမး တၢ်ပိာ်မုၣ် နၢ်ဟူပဝဲပှၤသးပှၢ်တဲဒၣ် တၢ်သူမ့ၢ်လိၣ်ဘၣ်ပှၤဘၣ်မံအီကုၢ်လၢ်ဒံး မံဝဲလီၤဒီးကိးအုး, ကိးအုးလီၤဒီး တၢ်သူဒုးနၢဝဲစးလၢအခီၣ်, နၢဝဲတဆီဆီ တၢ်သီၣ်ဆူကနၣ်လီၤဒီး အဝဲ တၢ်ကိးအုးယံာ်ယံာ် ကိးအုးတကဲလီၤသါထီၣ်ဘၣ်ဝဲမး သါထီၣ်ဘျီ တၢ်သူဒုးကနၣ်ထံဝဲ တုၤလၢ အထးခိၣ်အနၢ်ဖဲအံၤဘျီဒီး ကနၣ်ထံဝဲတတီၤဖိ အဝဲကိးအုးကိးအုးကိးအုး တတီၤဘျီဒီး တၢ်သူဒုးန့ၣ် တနၢ်ဟူတၢ်နီတမံၤဘၣ် ဆိကမိၣ်ဝဲအတၢ်သံ, ပှၤကညီမ့ၢ်သံန့ၣ် အဝဲတမၤနီတမံၤ, ဒီးတၢ်သူန့ၣ်ဟး, ဟးဘျီဒီး အဝဲအီၤန့ၣ်အိၣ်လၢတၢ်ဖီခိၣ် ကွၢ်လီၤဝဲန့ၣ် တၢ်သူဒုးကနၣ်ထံတၢ်လၢ ယတၢ်အဲၣ်တီတဂၤအနၢ်တကးထံဖဲန့ၣ် မ့ၢ်တဲတၢ်မနုၤလဲၣ်. အဘျီဒီး တုၤတၢ်သူဒုးဟးဘျီ အဝဲက့ၤစံၣ်လီၤတဲ, အလါ အဲၣ်ဒိးဧၢ, သးဘိဧၢ, ယအဲၣ် ဒီးမုၢ်ခၢၣ်အုန့ၣ် တၢ်သူဒုန့ၣ် ဟဲနၢနၢနၤလီၤတုၤလၢ အခီပညီလၢနနၢ်အခီၣ်ထံးဖဲန့ၣ်န့ၣ် တဲနၤတၢ်မနုၤလဲၣ်. အီ တဲယၤဒီး ပှၤလၢ အတဲအိၣ်လီၤအတဲတၢ် တတီဒီးအတၢ်အၢၣ်လီၤန့ၣ် လဲၤတက့ၢ်လီၤစိၤ တဘၣ်အိၣ်ဃုာ်ဒီးအီၤတဂ့ၤ. ကဒံမတံၢ်သူဧါ, တသဲလိာ်မပာ်န့ၣ်, ဘျီတၢ်ပိာ်မုၣ်ဟဲက့ၤ န့ၣ် တၢ်အဝဲအိၣ်လီၤတဲနၢ်စိၤတၢ်လီၤန့ၣ်, အါ သးမ့ၢ်အဲၣ်ဘၣ်နၤန့ၣ် သးအဲၣ်နၤထဲလဲၣ်ထဲလဲၣ် နမ့ၢ်မၢသးလဲၤဘ့, ဆၣ်လၢမူခိၣ်နၤန့ၣ် သးကလဲၤဘ့, နမ့ၢ်မၢသးဘၣ်ခီပီၣ်လဲၣ်ဂီၤန့ၣ် သးကခီ ဒ်သိး အကတိၤနၢ်စိၤတုၤတၢ်သူဟဲလီၤအဝဲဃ့ၢ် ပာ်တ့ၢ်တၢ်ပိာ်မုၣ်တဂၤ. အဃိဒီး တၢ်လၢယအဲၣ်ဒိးတဲန့ၣ် တၢ်အဲၣ်အနီၢ်အသ့ၣ်စ့ၢ်ကီး ပဘၣ်ခွဲးအီၤမ့ၢ်ဘၣ်. အဃိဒီးအခဲအံၤ ကစၢ်ခရံာ်အဲၣ်ဒိးတဲဒၣ်လၢ ပျဲၢ်ဘီၣ်အနီၢ်အသ့ၣ်, ပျဲၢ်ဘီၣ်အနီၢ်အသ့ၣ်န့ၣ် မ့ၢ်ပှၤဒ်လဲၣ်သ့ၣ်တဖၣ်လဲၣ်န့ၣ် တဟါညါအံၤ ပမၤလိတၢ်ဂ့ၢ်ဖိယဲၢ်ဘီန့ၣ်လီၤ. ကဲပအဲၣ်ဒိးသံကွၢ်အါထီၣ်တၢ်အိၣ်ဧါ, ပအဲၣ်ဒိးမၤပှဲၤအါထီၣ်တၢ်အိၣ်ဧါ. 4 နၣ်ရံၣ် 5 နၣ်ရံၣ် 5 နၣ်ရံၣ် 10 မံးနံး, ကဲပအဲၣ်ဒိးသံကွၢ်အါထီၣ်တၢ်, တၢ်လၢအတရှဲ, ရှဲကွၢ် တလိၣ်လၢၤဘၣ်နီၤ, ရှဲလီၤ, ရှဲဖး, ကဲမ့ၢ်ရှဲဖးန့ၣ် ဖးလီၤလၢ ဖိမုၣ်သရၣ်မုၣ်အစု တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ မုၢ်တဟါညါအံၤ ပပၢ်သရၣ်ဒိၣ်မး လၢ သိၣ်လိပှၤလၢကစၢ်ယွၤအကလုၢ်ကထါလၢမုၢ်တဟါညါအံၤ, ဒီးဒုးသ့ၣ်နီၣ်ထီၣ်က့ၤပှၤလၢပဝဲ လၢအမ့ၢ်အပျဲၢ်အဘီၣ်ဖိလံၤသ့ၣ်တဖၣ် လၢပကဘၣ်မ့ၢ်အပျဲၢ်အဘီၣ်အနီၢ်သံးလၢပတၢ်အိၣ်မူပူၤ, လၢပကဘၣ်အိၣ်ဒီးတၢ်နာ်အဂၢၢ်ကျၢၤသ့ၣ်တဖၣ်မ့ၢ်ဂ့ၤ, တၢ်တီဒီးယွၤလၢပတၢ်အိၣ်မူပူၤသ့ၣ်တဖၣ်မ့ၢ်ဂ့ၤ, ဒီးပကဘၣ်တိၢ်န့ၢ်ယွၤအတၢ်မၤလိာ်, အိၣ်ဒီးသးလၢအိၣ်ဒီးတၢ်မၤဂ့ၤမၤစၢၤသ့ၣ်တဖၣ်, ဒီးပကသၣ်ထီၣ်သကိးတၢ်သၣ်လၢအဂ့ၤနီၤ, မ့ၢ်ဝဲဒၣ် ဒုးသ့ၣ်နီၣ်ထီၣ်က့ၤပှၤ ဒီးဟ့ၣ်ဂံၢ်ဘါပှၤ ဒီးဒုးမၤလိပှၤလၢမုၢ်တဟါညါအံၤ ကစၢ်အကလုၢ်ကထါအဃိ ပစံးဘျုးဘၣ်အီၤဒိၣ်မးန့ၣ်လီၤ. ဒီးခဲအံၤတၢ်ဘိးဘၣ်သ့ၣ်ညါတၢ်ထုကဖၣ်ဂ့ၤလီၤဆီအိၣ်ဒံးဧါ. မ့ၢ်တအိၣ်ဘၣ်ဒီး တၢ်ထုကဖၣ်လီၤဆီတခါ တဟါညါအံၤ မ့ၢ်ဝဲဒၣ်ပသရၣ်မုၣ်မူဒါ ဘၣ်ပၢၢ်လီၤဆ့ၣ်နီၤန့ၣ်လီၤ. ဒီးအဝဲခီဖျိလၢ အိၣ်ဒီးဖိမုၣ်ဒိၣ် ခဲပလ့မူ အဝဲအဟဲဖၢဆါ ဒီးအိၣ်ဒီးတဲဝဲဒၣ်လၢဟဲဖၢဆါဒီးအဲၣ်ဒိးဘှီး ဒီးခဲအံၤလဲၤပျးဝဲဒၣ်လၢဆ့ကၤ အဃိသတးန့ၣ် လိၣ်ဝဲဒၣ်တၢ်ထုကဖၣ်လၢပကသ့ၣ်နီၣ် အဖိမုၣ်အဂီၢ်လၢတၢ်ထုကဖၣ် ဒီးတၢ်ထုကဖၣ်အဂုၤအဂၤန့ၣ် တနံၤအံၤပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်မ့ၢ်ဂ့ၤ, ပှၤလၢအချုးန့ၢ်နံၣ်သးခုသ့ၣ်တဖၣ်မ့ၢ်ဂ့ၤ, ဒီးပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်မ့ၢ်ဂ့ၤ, ဒီးပဖိပလံၤသ့ၣ်တဖၣ်လၢ တအံၤဘၣ်ဒီး အဝဲသ့ၣ်ကဘၣ်စးထီၣ်နုာ်လီၤသကိးဆူတၢ်ဖံးလိမၤလိ တနံၣ်အံၤအတီၢ်ပူၤ ကၠိဖိသ့ၣ်တဖၣ်အဂီၢ်မ့ၢ်ဂ့ၤ, ပသရၣ်မုၣ် ပမိၢ်သရၣ်မုၣ်သ့ၣ်ညါဝဲဒၣ်န့ၣ်လီၤ. ဒီးတၢ်ထုကဖၣ်လၢအလိၣ်သ့ၣ်တဖၣ်လၢအအိၣ်တ့ၢ်သ့ၣ်တဖၣ်န့ၣ် ဒ်သးစီဆှံထိးဘၣ်အသိးဘါထုကဖၣ် တၢ်လၢအလိၣ်သ့ၣ်တဖၣ်ခဲလၢာ်သ့န့ၣ်လီၤ. တဟါညါအံၤ ပှၤလၢကဘါထုကဖၣ်ဘူးဘၣ်လၢတၢ်ထုကဖၣ်န့ၣ် မ့ၢ်ဝဲဒၣ်ပမိၢ်သရၣ်မုၣ်ဖီလာ်စ့ၢ်ကီးန့ၣ်လီၤ. အခဲအံၤ မ့ၢ်ဝဲဒၣ်တၢ်ကတိၤစံးဘျုးန့ၣ်လီၤ. အဆိပစံးဘျုးဘၣ်ကစၢ်ယွၤအဘျုးဖးဒိၣ်မး, အိၣ်ဒီးပှၤလၢပတၢ်မၤလိကစၢ်ကလုၢ်ကထါတကတီၢ်ညါအပူၤ, ပမၤလိဘၣ်အီၤလၢတၢ်သဘျ့အပူၤ ပူၤဖျဲးဒီးတၢ်ကီတၢ်ခဲတၢ်တြီမၤတံာ်တာ်သ့ၣ်တဖၣ်ကလုာ်ကလုာ်မ့ၢ်အဃိ ပစံးဘျုးဘၣ်က့ၤကစၢ်အဘျုးဖးဒိၣ်မးန့ၣ်လီၤ. ပစံးဘျုးဘၣ်စ့ၢ်ကီးဒံး ပပၢ်သရၣ်လၢလူၤအီၣ်ပှၤသိၣ်လိပှၤလၢကစၢ်ကလုၢ်ကထါလၢမုၢ်တဟါညါအံၤမ့ၢ်ဂ့ၤ, ဒီးယွၤပှၤဂီၢ်မုၢ်သ့ၣ်တဖၣ်လၢဟဲဒီးဒိကနၣ်ကစၢ်ကလုၢ်ကထါ လၢသရိာ်စီဆှံအပူၤမ့ၢ်ဂ့ၤ, လၢ line သ့ၣ်တဖၣ်အပူၤကိးဂၤဒဲး, မိၢ်ပၢ်ကူၣ်နၢ်သရၣ်သမါသ့ၣ်တဖၣ်ကိးဂၤဒဲး, ပဆၢဂ့ၤဆၢဝါဘၣ်သု သုတၢ်အိၣ်မူပူၤ သုအဲၣ်ကစၢ် ဒီးသုဆၢနၢ်ဟူကစၢ်ကလုၢ်ကထါအသိးန့ၣ် ကစၢ်ကမၤလၢပှဲၤန့ၢ်သုတၢ်လိၣ်တၢ်မုၢ်လၢ်သးလီသ့ၣ်တဖၣ်, ဒီးကစၢ်ကသူဘၣ်ဒံးသုလၢကစၢ်အဘီအမုၢ်တၢ်သးခုကစီၣ်အဂီၢ် ဒ်တၢ်လိၣ်ဒီး ဒ်ကစၢ်သူသုအလီၢ်အိၣ်အသိးန့ၣ် သုကမ့ၢ်ပှၤသ့ၣ်တဖၣ်လၢဒုးသူၣ်လီၤသးလၢသုတၢ်အိၣ်မူပူၤ ကိးဂၤဒဲးစ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ခဲကလဲၤဒုးဆူတၢ်ထုကဖၣ်လၢပှဲၤဘၣ်ဒီး ပကသးဝံၣ်သကိးတၢ်ထုကဖၣ်ထဲတဆၢမ့ၢ်ဝံၤဒီး ပမိၢ်သရၣ်မုၣ်ကဆှၢပှၤလၢတၢ်ထုကဖၣ်, ဒီးပကဆီၣ်ထွဲလၢဒိကနၣ်စၢ်ဧၢမ့ၢ်ဝံၤဒီး ပသရၣ်ဒိၣ်ကဟ့ၣ်ပှၤလၢတၢ်ဆိၣ်ဂ့ၤစ့ၢ်ကီးန့ၣ်လီၤ.ပစံးထီၣ်ပတြၢၤနၤယွၤဧၢ, ပစံးထီၣ်ပတြၢၤတၢ်လီၤ. အဂ့ၢ်ဒ်အံၤ, လၢနမံၤအိၣ်ဘူးန့ၣ် နတၢ်မၤလီၤလးန့ၣ်ဒုးန့ၢ်ဝဲလီၤ. အိၣ်လၢမူခိၣ် အိၣ်လၢဟီၣ်ခိၣ် အိၣ်လၢတၢ်လီၢ်ကိးပူၤဒဲး ကဒ်တန့ၢ်ကဒါတသ့, မူဝဲလီၤထူလီၤယိာ်သ့ဒၣ်လၢယွၤပကစၢ်ဧၢ, ပစံးဘျုးစံးဖှိၣ်စံးထီၣ်ပတြၢၤက့ၤကစၢ်သးဘိဘျုးဖးဒိၣ်မးလီၤ. ကစၢ်လၢပဘါအီၤတဂၤန့ၣ်မ့ၢ်ကစၢ်လၢအဆိၣ်ဂ့ၤပှၤလီၤ. ပှၤဆၢၣ်မဲာ်တၢ်လဲၤခီဖျိဒ်လဲၣ်န့ၣ်သ့ဒီး ကစၢ်ယွၤအိၣ်ဒီးပှၤအဃိဒီးတုၤလၢနၣ်ရံၣ်န့ၣ် ပအိၣ်ဘၣ်ဒံးလၢကစၢ်အမဲာ်ညါ, လၢကစၢ်အခီၣ်ထံး, လၢပကိးထီၣ်ဘၣ်ဒံးကစၢ်လၢပၢ်, ပအိၣ်ဒံးလၢသးသမူအဃိဒီးတၢ်ဘျုးလီၤ. ကစၢ်သးဘိယွၤ, မ်ကစၢ်အမံၤန့ၣ်ကဘၣ်တၢ်စံးထီၣ်ပတြၢၤ ဘၣ်တၢ်သ့ၣ်ညါလၢပှၤကိးဂၤဒဲးအသးကံၢ်ပူၤတက့ၢ်. ပစံးဘျုးစံးဖှိၣ်က့ၤ ကစၢ်ဒိၣ်ကတၢၢ်လၢပဟဲတူၢ်လိာ်ပသး, ပမိၢ်ခရံာ်တၢ်အိၣ်ဖှိၣ်, အိၣ်ဒီးတၢ်ဟူးတၢ်ဂဲၤလၢတၢ်သးခုကစီၣ်တၢ်ဖံးတၢ်မၤ, ရၤလီၤလၢကလံၤကျါမ့ၢ်တၢ်သးခုဖးဒိၣ်တမံၤ, လၢဘၣ်ဘျုးလၢပှၤအါဂၤလၢဆၢနၢ်ဟူကစၢ်ယွၤအကလုၢ်ကထါ, ဆၢရ့လိာ်ဘၣ်သးဒီးကစၢ်ယွၤဒ်န့ၣ်မ့ၢ်တၢ်သးခုလီၤ. တဟါအံၤ ပဝဲနီၢ်ဒီမါဝၤခံဂၤ, ပတမ့ၢ်တၢ်နီတမံၤဘၣ်. ဘၣ်ဆၣ်ဒီးကစၢ်ယွၤအဲၣ်ပှၤ, ကစၢ်ယွၤသူပှၤဒ်တၢ်ပီးတၢ်လီအဆံးကတၢၢ်ဖိတခါ, လၢတၢ်သးခုကစီၣ်တၢ်ဖံးတၢ်မၤအကျါအဃိဒီးပတုၤအိၣ်လိာ်ပသး လၢနၣ်ရံၣ်န့ၣ် နၢ်ဟူဘၣ်လၢကစၢ်ဖိခွါ ဘၣ်ဟ့ၣ်ခီဟ့ၣ်နီၤ ကစၢ်ယွၤကလုၢ်ကထါ တမ့ၢ်ပှၤကူၣ်ဘၣ်ကူၣ်သ့ဘၣ်, ဘၣ်ဆၣ်သနာ်က့ဒီး ကစၢ်ယွၤအကလုၢ်ကထါမ့ၢ်တၢ်လၢအဒိၣ်အယိာ် လၢပနာ်အီၤတပၢၢ်ဘၣ်, ပဖီၣ်အီၤတတုၤဘၣ်. နာ်သ့ဒီးပနာ်လၢသးစီဆှံကတိၤတၢ်ဒီးပှၤ, ပစံးဘျုးက့ၤသးစီဆှံစိကမီၤ လၢအပၢပှၤအဃိဒီးပဟဲတုၤလၢတၢ်လီၢ်ဖဲန့ၣ်လီၤ. ပသးခုဒိၣ်မးလၢပအိၣ်ဒီးပတံၤဖိသကိးဖိ လၢအသးဝံၣ်သးစ့ၤကစၢ်ကလုၢ်ကထါ ဆၢနာ်ဝဲကိးဂၤဒဲး ပနာ်လၢကကဲထီၣ် တၢ်သူၣ်မံသးမုာ်တၢ်ဂံၢ်တၢ်ဘါ, ကစၢ်ယွၤကမၤပှဲၤအီၤ လၢသးစီဆှံစိကမီၤဒီး ပှၤလၢအဖးဒီးအနၢ်ဟူဝဲသ့ၣ်တဖၣ်န့ၣ် ကမၤလိအါထီၣ်န့ၣ် လၢသးစီဆှံကတိၤတၢ်ဒီးသပှၢ်ကတၢၢ်န့ၣ်လီၤ. ပၢ်သးဘိယွၤဧၢ, ပစံးဘျုးနၤလၢနအိၣ်ဒီးပှၤလၢတၢ်မၤလိ တၢ်ဟ့ၣ်ခီဟ့ၣ်နီၤဝံၤအလီၢ်ခံဒီး ဟ့ၣ်နီၤစၢ်ဒၣ်အံၤန့ၣ်ဘၣ်တၢ်ခွဲးတၢ်ယာ် လၢဘၣ်ဘါထုကဖၣ် ဘိးဘၣ်သ့ၣ်ညါယွၤလၢပဂံၢ်ပကျိၤန့ၣ်လီၤ. ဘၣ်ဆၣ်ဒီးကစၢ်ကလုၢ်ကထါ သိၣ်လိပှၤ တၢ်လၢပသ့ၣ်ညါ တၢ်လၢပလိၣ်ဘၣ်သ့ၣ်တဖၣ်န့ၣ် တချုးလၢပဃ့ဒံးဘၣ်န့ၣ် ပပၢ်လၢမူခိၣ်သ့ၣ်ညါဝဲခဲလၢာ်လီၤ. နာ်သ့ဒီးကစၢ်ကလုၢ်ကထါစံးဘၣ်ပှၤလၢ ပဘၣ်ဘိးဘၣ်သ့ၣ်ညါယွၤလၢပဂံၢ်ပကျိၤ အဃိဒီးနၣ်ရံၣ်အံၤ ဝံသးစူၤကွၢ်ကပာ် ယတၢ်ဂံၢ်စၢ်ဘါစၢ်တၢ်လၢပှၤလၢတြီတၢ်ဆဲးကျိး, ဝံသးစူၤတြူာ်ကွံာ်ညိကွံာ်ပတၢ်ဂံၢ်စၢ်ဘါစၢ်ကိးဂၤဒဲး ပဆလီၤပကျိၤလၢနၣ်ရံၣ်အံၤ, တြူာ်ကွံာ်ညိကွံာ်ပတၢ်ဂံၢ်စၢ်ဘါစၢ်လၢတြီတၢ်ဆဲးကျိးဒီးတူၢ်လိာ်ဒိကနၣ်တၢ်ထုကဖၣ်တက့ၢ်. ပၢ်သးဘိယွၤဧၢ, ပစံးဘျုးက့ၤကစၢ်ဒိၣ်မး, ပဆၢဘၣ်က့ၤ ပမိၢ်ခရံာ်တၢ်အိၣ်ဖှိၣ် ဆီတံၢ်သီမိၢ်ခရံာ်တၢ်အိၣ်ဖှိၣ် အဝဲသ့ၣ် အိၣ်ဒီးတၢ်ဖံးတၢ်မၤဖးဒိၣ် ဒ်အမ့ၢ်တၢ်သးခုကစီၣ်တၢ်ဖံးတၢ်မၤ, ဒီးအဝဲသ့ၣ်မၤတ့ၢ်လံဝဲ စးလၢပသရၣ်ဒိၣ်နီၢ်စၢ်ဒၣ်ဝဲ မ့ၢ်ပှၤလၢတီခိၣ်ရိၣ်မဲဒီး ဟံးစုနဲၣ်ကျဲဖိလံၤသ့ၣ်တဖၣ်, ဖိလံၤသ့ၣ်တဖၣ်န့ၣ် နာ်က့ဒီးဖဲအနၢ်လိၤဒီးအကျဲးစၢးဝဲ ဒီးပာ်ဖျါထီၣ်တၢ်အဲၣ်တၢ်ကွံဒ်တဟါညါအံၤ, ခီဖျိလၢသုအဲၣ်လီၤကွံလိာ်သုသးသကိးသကိးအံၤအသိးန့ၣ်, ပှၤကသ့ၣ်ညါသုလၢ သုမ့ၢ်ယပျဲၢ်ယဘီၣ်လီၤ. အနီၢ်အသံလီၤ. အဃိသတးဒီးတဟါညါအံၤ ပနာ်လၢမိၢ်ခရံာ်တၢ်အိၣ်ဖှိၣ်အံၤ အဝဲသ့ၣ်မ့ၢ်ကစၢ်ခရံာ်အပျဲၢ်အဘီၣ်အနီၢ်အသံန့ၣ်လီၤ. ဆၢဂ့ၤဆၢဝါဘၣ်က့ၤလီၤဆီဒၣ်တၢ် မိၢ်ခရံာ်တၢ်အိၣ်ဖှိၣ် အဝဲသ့ၣ်အိၣ်ဒီးတၢ်ဟူးတၢ်ဂဲၤ လၢတၢ်ထုကဖၣ်အဂ့ၢ်မိၢ်ပှၢ်န့ၣ် ဘါထုကဖၣ်သကိး လၢပှၤအါဂၤအဂီၢ်လီၤ. တဟါညါအံၤ ပပုၢ် သရၣ်မုၣ်မဒါနီၢ်စၢ်ဒၣ်ဝဲ အဝဲဘၣ်န့ၢ်တၢ်ခွဲးတၢ်ယာ် လၢဘၣ်ဟဲပၢၢ်လီၤဆဲးနီၤသ့ဒီးလၢတဖျးမဲာ်အတီၢ်ပူၤ လၢတပာ်သူၣ်ပာ်သးပူၤ ဖိမုၣ်နီၢ်စၢ်ဒၣ်ဝဲဘၣ်အိၣ်လၢ တၢ်ကွၢ်ဆၢၣ်မဲာ်တၢ်ဆူးတၢ်ဆါ ဒီးလဲၤဒုးနဲၣ်ဝဲလၢ ကသံၣ်သရၣ်သရၣ်မုၣ်လီၤ. ကစၢ်ယွၤကလဲၤတၢ်ဒီးအီၤဆိၣ်ဂ့ၤအီၤ သံၣ်ဖီကသီဖီခဲစိာ်န့ၣ်တၢ်ဆိၣ်ဂ့ၤ ကသံၣ်ကသီ လၢကစၢ်ယွၤကတဲာ်ကတီၤန့ၢ်အီၤ ကဘၣ်လီၢ်ဒီးသုထံကလံၤသီၣ်ဂီၤဒီး ကဘၣ်လီၢ်ဘၣ်စးဒီးကဘျါက့ၤလၢအဆိအချ့, သုတမ့ၢ်ကီးတၢ်ဆူးတၢ်ဆါလၢအလီၤပျီၤဖုးကဲထီၣ်တၢ်ကီတၢ်ခဲတဂ့ၤ, သးကညီၤဒီးဆိၣ်ဂ့ၤအီၤတက့ၢ်. ဒ်န့ၣ်အသိး ပှၤဆူးပှၤဆါအိၣ်ဝဲဒၣ်လၢမုၢ်မဆါတနံၤညါအါမးလီၤ. ပထံၣ်ဘၣ်လၢပှၤဆူးပှၤဆါန့ၣ်အိၣ်ဝဲဒၣ်အကလုာ်ကလုာ်, သရၣ်ဒိၣ်နီၢ်စၢ်ဒၣ်မ့ၢ်ဘါထုကဖၣ်န့ၣ် အဝဲသ့ၣ်ညါဝဲအဖိလံၤသ့ၣ်တဖၣ်တကးဘၣ်, ဒီပုၢ်ဒီဝဲၢ်လၢတၢ်လီၢ်အါတီၤ လၢဟ့ၣ်ထီၣ်စရီလၢဘၣ်ဘါထုကဖၣ်န့ၣ် အဝဲကိးဝဲအမံၤဘၣ်ကိးဂၤဒဲး, ဝဲဒုဒီးပဖီၣ်တတုၤဘၣ်, နာ်သ့ဒီးကစၢ်ယွၤထံၣ်သ့ၣ်ညါလီၤ. တၢ်ဆူးတၢ်ဆါတနီၤဒုဒီးလၢဒိၣ်ဒိၣ်မး, တနီၤဒုဒီးကျိၣ်စ့ဒၣ်လဲာ်တကူတလၢဘၣ်, နာ်သ့ဒီး ပသ့ၣ်ညါလၢကစၢ်ယွၤမ့ၢ်တမၤတၢ်န့ၣ် ပကျိၣ်စ့အါနာ်က့ဒီး ပဘျါတသ့ဘၣ်န့ၣ်ပနာ်လီၤ. လၢတၢ်န့ၣ်အဃိဒီးကစၢ်ယွၤကမၤတၢ်ဒိၣ်ကတၢၢ်လၢပှၤဆူးပှၤဆါကိးဂၤဒဲး, တဂၤလၢလီၢ်ကျဲသနၢၣ်ဒၣ်ဝဲစုာ်စုာ်ကစၢ်ကတဲာ်ကတီၤနၢ်တၢ်ဆိၣ်ဂ့ၤ, ခီဖျိကသံၣ်သရၣ်သရၣ်မုၣ်သ့ၣ်တဖၣ်အတၢ်ဘၣ်ထွဲ, ကဘၣ်ထွဲလၢတၢ်အဲၣ်တၢ်ကွံတၢ်မုာ်မုာ်နါဆၢတၢ်သူၣ်ခုသးခု ဆၢကတီၢ်ဘၣ်ဒီးကအိၣ်ဆူၣ်ချ့ထီၣ်က့ၤကဘျါက့ၤဝဲ လၢကစၢ်ယွၤအတၢ်ဘျုးတၢ်ဖှိၣ်သ့န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ပစံးဘျုးက့ၤကစၢ်လၢတနံၤညါအံၤ ပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်လီၤ. ကစၢ်ယွၤဆှၢတ့ၢ်လံပသးသမူအနံၣ်အိၣ်ဖျဲၣ်, တနံၤဘၣ်တနံၤပလဲၤခီဖျိအီၤန့ၣ် မ့ၢ်လၢကစၢ်ယွၤအဘျုးအဃိဒီးပှၤလၢအချုးန့ၢ်နံၣ်အိၣ်ဖျဲၣ် တနံၤဘၣ်တနံၤတဝီဘၣ်တဝီန့ၣ် အဝဲသ့ၣ်ကသးခုဘၣ်ဝဲ လၢအိၣ်မူဘၣ်တနံၤဘၣ်တနံၤကစၢ်တၢ်ဆၢတၢ်တွၤ, ဒီးခီဖျိလၢချုးန့ၢ်နံၣ်အိၣ်ဖျဲၣ်တခီဒီး ကအိၣ်ဆူၣ်အိၣ်ချ့ သူၣ်ဖှံသးညီသူၣ်ခုသးခု, မၤန့ၢ်အီၣ်ကဲပူၤဒုၣ်ပူၤဒါလၢသးသမူအတၢ်လဲၤဆူညါ, ကခီဖျိဘၣ်ပှဲၤဒီးယွၤအဘျုးတၢ်ဆိၣ်အဝီတဖၣ်အဝီ, တုၤလၢတၢ်လၢတၢ်ပှဲၤန့ၣ် ပဆၢဂ့ၤဆၢဝါဘၣ်စ့ၢ်ကီး အဝဲသ့ၣ်တဖၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးပှၤလၢချုးန့ၢ်ဘၣ်နံၣ်သးခုသ့ၣ်တဖၣ်လီၤ. ပထံၣ်ဘၣ်လၢကစၢ်ယွၤအဘျုးဖှိၣ်တၢ်ဆိၣ်န့ၣ် ပှၤတနီၤအိၣ်ဒီးနံၣ်သးခု လၢဒိးတ့ဒိးဖျီအသးမ့ၢ်ဂ့ၤ လၢတၢ်ဖံးတၢ်မၤတမံၤဘၣ်တမံၤန့ၣ် တုၤမ့ၢ်ဆၢအလီၢ်, ဒီးအဝဲသ့ၣ်အိၣ်ဒီးတၢ်သးခုဖးဒိၣ်ဒ်န့ၣ် ပသးခုဃုာ်ဒီးအီၤ, ဒ်ကစၢ်ယွၤအကလုၢ်ကထါစံးဒၣ် သးခုဃုာ်ဒီးပှၤလၢအသးခုအသိးန့ၣ်, ပှၤလၢချုးန့ၢ်နံၣ်သးခုသ့ၣ်တဖၣ်န့ၣ် ပဆၢဂ့ၤအီၤလၢကအိၣ်ဆူၣ်အိၣ်ချ့, သူၣ်ဖှံသးညီသူၣ်ခုသးခု ကချုးဘၣ်နံၣ် နံၣ်သးခုအဝီတဖၣ်ဝီ ပှဲၤဒီးတၢ်သးခုန့ၣ် ပဆၢဆၢဝါက့ၤအီၤန့ၣ်လီၤ. ဒ်န့ၣ်အသိးကစၢ်သးဘိယွၤဧၢ, မုၢ်မဆါတနံၤညါအံၤ ထံကီၢ်အတၢ်ဟူးတၢ်ဂဲၤမ့ၢ်ဒ်လဲၣ်နာ်သ့ဒီး ပစံးဘျုးက့ၤကစၢ်ယွၤလၢပဖိပလံၤသ့ၣ်တဖၣ်န့ၣ် အဝဲသ့ၣ် ဟဲအကြၢးဒီးန့ၣ် မၤလိဘၣ်တၢ်ကစီဒီန့ၣ်လီၤ. လၢအကျိၤအကွာ်ဒၣ်ဝဲတဂၤဘၣ်တဂၤ တဖုဘၣ်တဖုလၢ ဃုမၤလိတၢ်န့ၣ် ကစၢ်သးဘိသးကညီၤ ဆိၣ်က့ၤဖိသၣ်သ့ၣ်တဖၣ် ကၠိကစးထီၣ်လီၤ. စးလၢနီၢ်ဆံးဖိ ဒီးတုၤလၢတဆီဘၣ်တဆီ တုၤလၢသူၣ်စၢ်သးဘီၣ် ပှၤမၤလိတၢ်ဖိကိးဂၤဒဲး အဝဲသ့ၣ်ကအိၣ်ဆူၣ်အိၣ်ချ့ ကသူၣ်ဖှံသးညီသူၣ်မၤသးမး ဒီးကမ့ၢ်ပှၤလၢအဲၣ်တၢ်ကူၣ်ဘၣ်ကူၣ်သ့ ဒီးကမၤလိတၢ် ကမၤန့ၢ်တၢ် ကနၢ်ပၢၢ်ဝဲဒၣ်တၢ်မၤလိကျိၤကွာ်လၢ တဝဲကန့ၢ်ကိးဂၤဒဲး တုၤလၢအဆၢကတီၢ်ဘၣ်န့ၣ် ကဖျိထီၣ် ဒီးပဆၢဂ့ၤဆၢဝါလၢ မုၢ်တနံၤန့ၣ် ကကဲခိၣ်နၢ်လုၢ်ဒိၣ်ပှ့ၤဒိၣ်န့ၣ် ပသးလီဘၣ်ဖိပလံၤသ့ၣ်တဖၣ်စ့ၢ်ကီးန့ၣ်လီၤ. တနီၤဒုဒီးဘၣ်အိၣ်ယံၤဒီးမိၢ်ပၢ်, တနီၤဒၣ်လဲာ်မိၢ်ပၢ်တအိၣ်ဘၣ်, တနီၤန့ၣ်ဘၣ်အိၣ်လၢမုၢ်ဂၢ်ဖါတံၢ်စုထံၣ်ခီၣ်ထံး, ဘၣ်ဟဲအိၣ်လၢခူပူၤဝ့ၢ်ပူၤ, တနီၤန့ၣ်ဘၣ်အိၣ်လၢ ခ့ကျါပှၢ်ကျါ ဘၣ်ထီၣ်ကၠိလၢတၢ်ပျံၤတၢ်ဖုးအလီၢ်လီၤ. ပဆၢဂ့ၤဆၢဝါဘၣ်က့ၤပှၤမၤလိတၢ်ဖိလီၤ. ထံၣ်ဘၣ်လၢတနီၤန့ၣ် မ့ၢ်ပှၤဖိသၣ်လၢအခိၣ်နူာ်ဂ့ၤဒိၣ်မး, ဒီးကြၢးဒီးတၢ်မၤလိမၤဒိးလီၤ. နာ်သ့ဒီးတန့ၢ်ဘၣ်တၢ်ခွဲးတၢ်ယာ်လၢ ကမၤလိဘၣ်တၢ်န့ၣ်အိၣ်ဒံးအါမးအဃိဒီး ကစၢ်သးဘိဆိၣ်က့ၤကၠိကိးဖျၢၣ်ဒဲး လၢဖိသၣ်သ့ၣ်တဖၣ်ကမၤလိတၢ်န့ၣ် လၢခူပူၤဝ့ၢ်ပူၤမ့ၢ် လၢခိခိၣ်ပှၢ်လၢ်ကျါမ့ၢ်ဂ့ၤ, ဖဲအိၣ်တပူၤလၢ်ကပူၤဖျဲးဒီးတၢ်လီၤပျံၤလီၤဖုး တၢ်တြီမၤတံာ်တာ် တၢ်ဘၣ်ဒိဘၣ်ထံး တၢ်ကူၣ်အၢကူၣ်သီအကလုာ်ကလုာ်သ့န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးပပၢ်သးဘိယွၤ, ပဆၢဂ့ၤဆၢဝါဘၣ်က့ၤ ပမိၢ်ခရံာ်တၢ်အိၣ်ဖှိၣ်လီၤ. ပတၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် ကအိၣ်လၢတၢ်လီၢ်အါပူၤလီၤ. တနီၤန့ၣ်ကအိၣ်လၢထံဆၢကီၢ်ဆၢ, တနီၤကအိၣ်လၢထံဒိၣ်ကီၢ်လဲၢ်, လၢထံချၢကီၢ်ချၢ, တနီၤဒုးကအိၣ်လၢလီၢ်ကဝီၤပူၤဖဲအံၤ လၢထံလီၢ်ကီၢ်ပူၤဖဲ ကအိၣ်လၢခူပူၤဝ့ၢ်ပူၤ, တနီၤန့ၣ်ကအိၣ်လၢခိခိၣ်ပှၢ်လၢ်ကျါ, ဖဲအအိၣ်တပူၤလၢ်လၢ်န့ၣ် ကစၢ်ယွၤကဆိၣ်ဂ့ၤအီၤ, အဂ့ၢ်ဒ်လဲၣ် အိၣ်ဒီးတၢ်ဖံးတၢ်မၤ လၢအစုပူၤ လၢဘၣ်လုၢ်အီၣ်နီၢ်ခိသးသမူ, အဃိဒီးကစၢ်ယွၤဆိၣ်က့ၤအဝဲသ့ၣ်ကိးဂၤဒဲး, မ့ၢ်အိၣ်ဖဲလဲၣ်ပူၤလဲၣ်နာ်သ့ဒီး ခီဖျိလၢအသရၣ်ဒိၣ်နီၢ်ကစၢ်ဒၣ်ဝဲအိၣ်ဒီး တၢ်ရၤလီၤ တၢ်ကစီၣ်လၢချံကျါန့ၣ် အဝဲသ့ၣ်ထံၣ်လီၤဘၣ်အသးဒီးမ့ၢ်တၢ်သးခုလီၤ. အဃိဒီးဆၢဂ့ၤဆၢဝါဘၣ်က့ၤ တနီၤန့ၣ်ကအိၣ်လၢသူၣ်က့သးပှၢ်လီၢ်, လၢမှံတုာ်ပှၢ်တီၤလီၢ်ဒၣ်လဲာ်, တနီၤကအိၣ်လၢတၢ်က့တၢ်ကွဲးအလီၢ်ဒၣ်လဲာ်ကအိၣ်ဝဲစ့ၢ်ကီးန့ၣ်လီၤ. ကစၢ်သးဘိယွၤ သးကညီၤဆိၣ်က့ၤ လၢမှံတုာ်ပှၢ်တီၤအလီၢ်, ကစၢ်ယွၤကဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်သူၣ်မံသးမုာ်လၢဖိသိလံၤကျါ, ကဒိးန့ၢ်ဘၣ်တၢ်ကဟုကယာ်လၢလၢပှဲၤပှဲၤလၢဖိလံၤ, ဒီးသုတမၤကမၣ်ကစၢ်လၢတၢ်ကအုကစွါ တၢ်လဲၤခီဖျိပူၤတဂ့ၤန့ၣ် ကစၢ်ဧၢ, ဟ့ၣ်အဝဲသ့ၣ်တဖၣ်တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢအကြၢးဒီးအီၤ, လၢဖိသိလံၤကျါကအိၣ်ဒီးတၢ်သူၣ်မံသးမုာ်မၤစၢၤတက့ၢ်. တနီၤန့ၣ်မ့ၢ်မိၢ်ပၢ်လၢအသးဒုး နံၣ်အိၣ်လါပူၤန့ၣ် အသးနံၣ်လါဒုးကတိၤတၢ်လံ နာ်က့လဲၤကဲက့ၤကဲဒံး, ဒ်မိၢ်ပၢ်လုၢ်ဒိၣ်ပှ့ၤဒိၣ်လၢတၢ်အိၣ်ဖှိၣ်ပူၤ, လၢတၢ်သးခုကစီၣ်အဂီၢ်ဖဲမၤသ့န့ၣ်မၤဝဲ, ပထံၣ်ဘၣ်မိၢ်သ့ၣ်တဖၣ်န့ၣ် ဂဲၤလိာ်အသိးန့ၣ် ပၢ်သ့ၣ်တဖၣ်နာ်က့န့ၣ်, လၢတၢ်မၤလိကစၢ်ကလုၢ်ကထါန့ၣ် အဝဲသ့ၣ်မၤဝဲအဃိသတးဒီး, မ့ၢ်မိၢ်ပၢ်လုၢ်ဒိၣ်ပှ့ၤဒိၣ်လၢဖိလံၤသ့ၣ်တဖၣ်အဂီၢ်လီၤ. ဆၢဂ့ၤဆၢဝါသ့ၣ် အဝဲသ့ၣ်တဖၣ်ကအိၣ်ဆူၣ်အိၣ်ချ့, ပှဲၤဒီးတၢ်သူၣ်ဖှံသးညီ တၢ်သူၣ်ဖှံသးခု, ကအိၣ်ဒီးတၢ်ထုကဖၣ်လၢလၢပှဲၤပှဲၤလၢဖိလံၤတဖၣ်အဂီၢ်ဒီး, ကဒိးန့ၢ်ဘၣ်က့ၤတၢ်သူၣ်မံသးမုာ်တၢ်သူၣ်ဖှံသးခုသပှၢ်ကတၢၢ်န့ၣ်, လိၣ်ဘၣ်ကစၢ်တၢ်ဆိၣ်ဂ့ၤန့ၣ်လီၤ. ဒ်န့ၣ်အသိးသူၣ်စၢ်သးဘီၣ်သ့ၣ်တဖၣ် ဖိလံၤတနီၤန့ၣ် မ့ၢ်တၢ်အိၣ်ဖှိၣ်ဖိလံၤတနီၤန့ၣ် သူၣ်စၢ်သးဘီၣ်လီၤ. တနီၤဟးဃုဖံးဃုမၤလၢတၢ်လီၢ်ယံၤ, တနီၤန့ၣ်ဟးမၤလိတၢ်, ဒီးတနီၤန့ၣ်အိၣ်လၢတၢ်လီၢ်ဟီၣ်ကဝီၤဖဲလီၤ. အိၣ်ဒီးမူဒါလၢတၢ်သးခုကစီၣ်တၢ်ဖံးတၢ်မၤမ့ၢ်ဂ့ၤ, လၢတၢ်မၤလိကတီၢ်မ့ၢ်ဂ့ၤ, ဒီးတနီၤန့ၣ်အိၣ်ဒီးမူဒါလၢတၢ်ဖံးတၢ်မၤဝဲၤကျိၤ အကျိၤတဖၣ်အကျိၤ, လၢတၢ်သိၣ်လိမၤယံာ်မ့ၢ်ဂ့ၤ, လၢတၢ်ကဟုကယာ်ပှၤဆူးပှၤဆါ တၢ်ကွၢ်ထွဲပှၤဆူးပှၤဆါသ့ၣ်တဖၣ်မ့ၢ်ဂ့ၤန့ၣ်, ပထံၣ်ဘၣ်လၢပမိၢ်ဆီထံသီခရံာ်တၢ်အိၣ်ဖှိၣ်န့ၣ် အဝဲသ့ၣ် မ့ၢ်မိၢ်တၢ်အိၣ်ဖှိၣ်ဖးဒိၣ်တဖုလၢ အိၣ်ဒီးဖိလံၤအါဂၤ လၢအဘၣ်ဘျုးတစှၤဘၣ်. အဃိဒီးပဆၢဂ့ၤဘၣ်က့ၤအဝဲသ့ၣ်တဖၣ် လၢအလီၢ်ကျဲသနၢၣ်ဒၣ်ဝဲန့ၣ် ကမ့ၢ်စဲဃဲး မ့ၢ်အိၣ်ဒီးတၢ်ကပီၤအံသၣ်ဟီလၢပှၤထံၣ်အီၤ တဂၤလၢ်လၢ်န့ၣ် ပှၤကသးခု, ဒီးအဝဲသ့ၣ်ကမ့ၢ်တၢ်မၤစၢၤ လၢပှၤလိၣ်ဘၣ်တၢ်မၤစၢၤလၢ အဝဲသ့ၣ်တဖၣ်အအိၣ်တဂၤဘၣ်တဂၤကသ့န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ပဆၢဂ့ၤဆၢဝါဘၣ်က့ၤ ပမိၢ်ခရံာ်တၢ်အိၣ်ဖှိၣ် သရၣ်ဒိၣ်လီၤ. အဝဲမ့ၢ်ပၢ်သးစၢ်လီၤ. ဘၣ်ဆၣ်နာ်က့ဒီးနဟ့ၣ်အီၤတၢ်ကူၣ်ဘၣ်ကူၣ်သ့ဖးဒိၣ်, ဒီးမ့ၢ်ပၢ်တဂၤလၢပာ်စီဆှံတ့ၢ်လံအသး, တဘျီတဘျီဒီးကလီၤဘှံးလီၤတီၤလၢနီၢ်ခိမ့ၢ်ဂ့ၤ, ကလီၤဘှံးလီၤတီၤလၢသူၣ်လၢသးမ့ၢ်ဂ့ၤန့ၣ်လီၤ. ဘၣ်ဆၣ်သနာ်က့ဒီး ကစၢ်ကဟ့ၣ်ဆူၣ်ထီၣ်အသးဂံၢ်ဘါ, ကစၢ်ခရံာ်ဒၣ်လဲာ် အိၣ်လၢတၢ်ဒုးတၢ်အီၣ်ဘါထုကဖၣ်လီၢ်န့ၣ်, ကစၢ်မူခိၣ်ကလူးဘၣ်ဟဲဟ့ၣ်ဂံၢ်ဘါအသိးန့ၣ်, ပဆၢဂ့ၤဘၣ်က့ၤကစၢ်အဖိခွါ, ကစၢ်ကဟ့ၣ်ဒုးဆူၣ်ထီၣ်အသးဂံၢ်ဘါ, သးစီဆှံစိကမီၤကပၢအီၤ, ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢနီၢ်ခိနီၢ်သးလၢလၢပှဲၤပှဲၤမၤစၢၤဘၣ်တက့ၢ်. မၤသးဘိဒီးဖိမုၣ်ဖိခွါလၢနဟ့ၣ်သါအီၤ, အဝဲသ့ၣ်လီၤအဲၣ်လီၤကွံဒိၣ်မး, ပထံၣ်ဘၣ်လၢမ့ၢ်ပှၤကဒုလီၤတံၢ်လီၤ. စဲးဆိၣ်က့ၤအီၤ မၤသးဘိဆီထၢၣ်ဃုာ်ဒီးအီၤ လၢတၢ်သးခုကစီၣ်တၢ်ဖံးတၢ်မၤကအိၣ်ဆူၣ်အိၣ်ချ့အိၣ်ဒီးတၢ်ကူၣ်သ့, ဒ်မ့ၢ်မါတဂၤတၢ်မၤစၢၤလၢဝၤအဂီၢ်, ကအိၣ်ဆူၣ်အိၣ်ချ့လၢနီၢ်ခိနီၢ်သးပှဲၤဒီးတၢ်သးခု, လၢတၢ်မၤသကိးသဃဲၤ သဃဲၤလဲၤသကိးတၢ်, ပှဲၤဒီးတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပလိာ်သး, မၤစၢၤဘၣ်တက့ၢ်. ဖှူအဝဲသ့ၣ်လၢသးမုၢ်စီဆှံစိကမီၤအသီအသီ, ကစၢ်ဟ့ၣ်အီၤတၢ်ကူၣ်သ့အသီအသီလၢကဘၣ်ဟ့ၣ်ခီဟ့ၣ်နီၤတၢ်, တနံၤဘၣ်တနံၤအဂီၢ်ဆိၣ်ဂ့ၤစ့ၢ်ကီးန့ၣ်တက့ၢ်. မိၢ်ပၢ်သးပှၢ်ပထံၣ်ဘၣ်လီၤ. ပညါပတံၤအဝဲသ့ၣ်တဖၣ်အသးပှၢ်လံ, ဒီးပမိၢ်သရၣ်မုၣ်လၢလၢၢ်ဒိၣ်, ကစၢ်ဆိၣ်က့ၤအဝဲသ့ၣ်လၢမှံတုၤပှၤတီၤအလီၢ်လံအဃိဒီး, ကပူၤဖျဲးဒီးတၢ်ဘၣ်ဒိဘၣ်ထံး, ကပူၤဖျဲးဒီးတၢ်ခိၣ်ဆူကနၣ်အ့ၣ် တၢ်ဆိၣ်အၢပျၢ်သီ, လၢသးပှၢ်ကတီၢ်န့ၣ် ကစၢ်ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, လၢဖိသိလံၤကျါပှဲၤဒီးတၢ်သူၣ်မံသးမုာ်ကသ့န့ၣ် မၤစၢၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤ ဖိဆံးဖိခံဂၤလီၤ. ပလံၤခွါဖိ အဝဲဒုးတၢ်အိၣ်ဆူၣ်အိၣ်ချ့တဂ့ၤဒ်သိးအဝဲၢ်ဘၣ်. ပလံၤကမုၣ်ဖိဒုးအဝဲဒိၣ်ထီၣ်ဒီးပထံၣ်ဘၣ်လၢသးဝံၣ်တၢ်သ့လံ, မၤလိတၢ်သ့လံ, အဃိဒီးကမၤန့ၢ်တၢ်ကူၣ်ဘၣ်ကူၣ်သ့, အိၣ်ဒီးခိၣ်နူာ်အပ့ၤစှၤမုၢ်တနံၤ, အဝဲသ့ၣ်ဒီပုၢ်ဝဲၢ်ဖိခံဂၤလၢာ်, ကဲထီၣ်စ့ၢ်ကီးပှၤကူၣ်ဘၣ်ကူၣ်သ့, ပှၤလုၢ်ဒိၣ်ပှ့ၤဒိၣ်, ပှၤလၢမံၤဟူသၣ်ဖျါ, ပှၤလၢအိၣ်ဒီးလီၢ်လၤန့ၣ် ပဆၢဂ့ၤဆၢဝါစ့ၢ်ကီးန့ၣ်လီၤ. ပၢ်သးဘိယွၤဧၢ, ဆိၣ်ဂ့ၤက့ၤစ့ၢ်ကီးမိၢ်ခရံာ်တၢ်အိၣ်ဖှိၣ်ဒီးခိၣ်နၢ် လၢအိၣ်ဒီးအဝဲၢ်ကျိၤဒၣ်ဝဲစုာ်စုာ်လီၤ. သးစၢ် သးဖိသရၣ် လၢအိၣ်ဒီးတၢ်ဖံးတၢ်မၤ လၢတၢ်အိၣ်ဖှိၣ်ယၤပူၤ အိၣ်ဒီးမၤသးဘိလၢတၢ်လဲၤလၢတၢ်သးခုကစီၣ်ကစၢ်ယွၤဆှၢအီၤ, ကပူၤဖျဲးဒီးတၢ်အဲၣ်တၢ်သရၣ်တနၤ ဘၣ်ဟ့ၣ်ခီဟ့ၣ်နီၤတၢ်ကစၢ်ဖိလၢသးစီဆှံစိကမီၤ အတၢ်စံးတၢ်ကတိၤကအိၣ်ဒီးအထူးအစီ ဒီးလဲၤဂ့ၤဂ့ၤဘၣ်ဘၣ်, တၢ်ဘၣ်ထွဲဒီးပှၤခဲလၢာ်ကမ့ၢ်တၢ်ဘၣ်ထွဲလၢအဂ့ၤ, တုၤလၢဆၢကတီၢ်ဘၣ်ကဟဲက့ၤတုၤပှဲၤဒီးတၢ်သးခု, ဒီးပှၤသးဘိဒီးဖိမုၣ်ဖိခွါလၢအအိၣ်တ့ၢ်လၢဟံၣ်ဃီ, ကစၢ်ဆိၣ်က့ၤအဝဲသ့ၣ် တၢ်ဖံးတၢ်မၤခဲလၢာ် လၢတၢ်သးခုကစီၣ်အဂီၢ်န့ၣ် ကစၢ်ကဆိၣ်ဂ့ၤအီၤ, ဒီးဒုးကူၣ်ဘၣ်ဖးသ့အီၤ လၢတၢ်အိၣ်မူပူၤစ့ၢ်ကီးတက့ၢ်. ဆိၣ်ဂ့ၤက့ၤစ့ၢ်ကီး ပဝဲၢ်ကျိၤလၢအမ့ၢ်ဒၣ် ပိာ်မုၣ်ဝဲၢ်ကျိၤစ့ၢ်ကီး ပအိၣ်ဒီးပခိၣ်ပနၢ် လၢအတီခိၣ်ရိၣ်မဲအသိးန့ၣ် ပပၢ်လၢ အိၣ်ဒီးဝဲၢ်ကျိၤသ့ၣ်တဖၣ်လၢအမၤလိကစၢ်ကလုၢ်ကထါသ့ၣ်တဖၣ်အိၣ်စ့ၢ်ဒီးခိၣ်နၢ် လၢအတီခိၣ်ရိၣ်မဲလီၤ. ပဆၢဘၣ်က့ၤ ပဖိသရၣ်စၢ်စံၣ် ဒီးဟံၣ်ဖိဃီဖိမ့ၢ်ဂ့ၤ, ဖိသရၣ်ကျိာ်ဒီးဟံၣ်ဖိဃီဖိမ့ၢ်ဂ့ၤ, အဝဲသ့ၣ်နာ်က့ဆၢထၢၣ်ဃုာ်ဒီးသရၣ်ဒိၣ်လၢမၤသကိးတၢ် တံၤဒဲ ထံၣ်ဘၣ်အဝဲသ့ၣ်ဟ့ၣ်လီၤအသးလၢတၢ်သိၣ်လိတဘျီဘၣ်တဘျီ, မ့ၢ်တၢ်သးခုလီၤ. ဆၢဘၣ်က့ၤအီၤ လၢတၢ်ဘၣ်ထွဲလိာ်သးတၢ်မၤသကိးန့ၣ် ကမၤသကိးလၢတၢ်အဲၣ်တၢ်ကွံတၢ်ဃူတၢ်ဖိး တၢ်လဲၤလၢညါလိာ်သးတဂၤဘၣ်တဂၤ ဒီးကအိၣ်ဒီးတၢ်ကူၣ်သ့အသီသီကသ့မၤစၢၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလၢတၢ်အိၣ်ဖှိၣ်ပူၤန့ၣ်အိၣ်စ့ၢ်ကီးဒီး တီၤဘျီသရၣ်သရၣ်မုၣ်သ့ၣ်တဖၣ်လီၤ. ပထံၣ်ဘၣ်လၢတီၤဘျီအတၢ်မၤ မ့ၢ်တၢ်မၤဖးဒိၣ်တမံၤ လၢပမၤအီၤန့ၣ် ပလီၤဘှံးလီၤတီၤလီၤ. ဘၣ်ဂဲၤလိာ်ဒီးဖိသၣ်ဒီနံၣ်နာ်က့ဒီး ထံၣ်ဘၣ်လၢပသရၣ်မုၣ်သ့ၣ်တဖၣ် အဝဲသ့ၣ်ဟ့ၣ်လီၤသး မၤကဲနီၢ်စၢ်ဒၣ်ဝဲတၢ်ဂံၢ်တၢ်ဘါတလၢဘၣ် တၢ်အိၣ်ဆူၣ်အိၣ်ချ့တဂ့ၤဘၣ်. ဘၣ်ဆၣ်သနာ်က့ဒီးတုၤလၢခဲန့ၣ် အဝဲမၤဝဲအဃိဒီး ပှၤလၢမၤသကိးတၢ်ဒီးအီၤ ဖိသရၣ်မုၣ်လၢမၤသကိးတၢ်ဒီးကိးဂၤဒဲး ကစၢ်ယွၤကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တၢ်ကူၣ်သ့ ကအိၣ်ဒီးတၢ်ဂံၢ်တၢ်ဘါလၢဟဲလၢကစၢ် ဒီးတၢ်ဖံးတၢ်မၤခဲလၢာ်ကဘၣ်လီၤဘၣ်စးဝဲမၤစၢၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤစ့ၢ်ကီးဒ် ပတၢ်ဃုကယၤအကၠိဖိသ့ၣ်တဖၣ်လီၤ. အဝဲသ့ၣ်ဘၣ်ဟဲအိၣ်ကဒုဘၣ်လၢပမိၢ်ခရံာ်တၢ်အိၣ်ဖှိၣ်အကဒုဖီလာ်, ဒီးအဝဲသ့ၣ်န့ၣ် ပထံၣ်ဘၣ်ဖိသၣ်သ့ၣ်တဖၣ်န့ၣ် အနၢ်လူၤကစီဒီ, ဖဲအကြၢးဒီးအဝဲသ့ၣ်မၤသကိးတၢ် ပပူၤ ပဖိဒိၣ်စ့ဒိၣ်ထူ ဒီးဖိဒိၣ်မူပှဲၤ အဝဲသ့ၣ်တဖၣ်လၢ မၤသကိးတၢ်န့ၣ် ကမၤသကိးလၢတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သး, တဘျီဘျီဒီးကလီၤဘှံးလီၤတီၤနာ်က့ ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ပှဲၤဒီးတၢ်သးခုမုၢ်တနံၤန့ၣ် တၢ်လၢအဖှံဝဲန့ၣ် ကမ့ၢ်တၢ်ခံလၢအဆးကလီၤဘၣ်လၢဟီၣ်ခိၣ်အညၣ်, ဒီးမုၢ်တနံၤန့ၣ် ကထံၣ်ဘၣ်လၢမဲထီၣ်ဖီထီၣ်သၣ်ထီၣ်ဒီး ကသးခုအဝဲကကူးဘၣ်က့ၤတၢ်လၢအဖှံဝဲ, ပှဲၤဒီးတၢ်သးခုန့ၣ် ပဆၢဂ့ၤဆၢဝါစ့ၢ်ကီးန့ၣ်လီၤ. ပလဲၤအိၣ်သကိး ပလဲၤထီၣ်ဘၣ်လါ ပလဲၤမၤ ပလဲၤအိၣ်ဖှိၣ်ရိဖှိၣ်ဘၣ်လၢတၢ်လီၢ်ဖဲန့ၣ်န့ၣ် မ့ၢ်လၢပမိၢ်ခရံာ်တၢ်အိၣ်ဖှိၣ် အတၢ်သုးတၢ်ကျဲၤအဃိဒီးမ့ၢ်တၢ်ဆိၣ်ဂ့ၤလီၤ. ပဆၢဘၣ်က့ၤအဝဲသ့ၣ်လၢမၤသကိးတၢ်အပူၤဒီး တၢ်ဘၣ်ထွဲခဲလၢာ်ကမ့ၢ်တၢ်ဘၣ်ထွဲလၢအဂ့ၤ, တၢ်ဘၣ်ထွဲလၢအကဲဘျုးကဲဖှိၣ် တၢ်ဘၣ်ထွဲလၢအမုာ်ဒီး မုၢ်တနံၤန့ၣ် အဝဲသ့ၣ် ကထံၣ်ဘၣ်က့ၤတၢ်အုၣ်သး လၢအသးကထံၣ်ဘၣ်တၢ်ဖံးတၢ်မၤသ့ၣ်တဖၣ် သးကခုဝဲဒၣ် လၢအတၢ်မၤသ့ၣ်တဖၣ်အဃိကသ့န့ၣ် မၤစၢၤစ့ၢ်ကီးန့ၣ်တက့ၢ်. ပဆၢဆၢဘၣ်က့ၤ ပမိၢ်ခရံာ်တၢ်အိၣ်ဖှိၣ် ဟံၣ်ဒူၣ်ဃီထၢကိးဒူၣ်ဒဲးလီၤ. တနီၤလၢတၢ်လုၢ်အီၣ်နီၢ်ခိသးသမူတၢ်ဖံးတၢ်မၤန့ၣ်, တနီၤန့ၣ်လၢတၢ်ဖံးတၢ်မၤမ့ၢ် တၢ်မၤဖးဒိၣ်လၢ နီၢ်ခိ ဒ်အမ့ၢ်ဝဲဒၣ် ပှၤမၤသ့ၣ် ဒီးအိၣ်ဒီးကဆီသ့ၣ်တဖၣ်, ဒီးတၢ်ဖံးတၢ်မၤလၢတၢ်လီၢ်အယံၤလီၤ. ပထံၣ်ဘၣ်တဘျီဘျီန့ၣ် ပဟဲအိၣ်သကိးဘၣ် ပသ့ၣ်ခိၣ်မုၣ်သ့ၣ်တဖၣ်န့ၣ် အဝဲသ့ၣ်လီၤသးကညီၤဒိၣ်မး ဘၣ်အီၣ်ယံၤဒီးဝါသ့ၣ်တဖၣ်, ဒီးအိၣ်ဒီးတၢ်ဘၣ်ယိၣ်ဘၣ်ဘီလီၤ. အိၣ်လၢတၢ်လီၢ်ယံၤ အိၣ်လၢခံကျါပှၢ်ကျါ, တဘူၣ်ဒီးပှၤကူပှၤကညီ, ဘၣ်လၢမံၤခိၣ်သိၣ်လး, ဒီးတဘျီဘျီန့ၣ် အကဆီသ့ၣ်တဖၣ်အိၣ်ဒီးတၢ်ဘၣ်ဒိဘၣ်ထံး, ဒီးတဘျီဘျီန့ၣ် အကဆီသ့ၣ်တဖၣ်န့ၣ် အိၣ်ဒီးတၢ်ဘၣ်ယိၣ်ဘၣ်ဘီလၢဘၣ်ခီထီခီလီၤထံကျိ, ဒီးဘၣ်အိၣ်ဖျဲၣ်အဆံးစၢ်အဖိ, ဒ်န့ၣ်သ့ၣ်တဖၣ်န့ၣ်အိၣ်ဝဲ, ဒီးမါသ့ၣ်တဖၣ်န့ၣ် ပထံၣ်ဘၣ်လၢအဝဲသ့ၣ် မ့ၢ်ပှၤလၢအဲၣ်တၢ်ဘူၣ်တၢ်ဘါဒီးဘါထုကဖၣ်စိၤစိၤန့ၣ်, တဘျီဘၣ်တဘျီန့ၣ် အဝဲသ့ၣ် ကစၢ်ယွၤစံးဆၢအီၤ ဒီးဟဲက့ၤထံၣ်လိာ်ဘၣ်သး, ပှဲၤဒီးတၢ်သးခုလီၤ. သးခုဒိၣ်မးလီၤ ကစၢ်ဧၢ, ပပှၤကလုာ်လၢအအဲၣ်ထူအဲၣ်ယွၤန့ၣ်, ပှၤတကလုာ်လၢယွၤမ့ၢ်ကစၢ်ဒီးပှၤဂီၢ်မုၢ်လၢယွၤဃုထၢလၢအတၢ်န့ၢ်သါအီၤန့ၣ်, ဘၣ်ဆိၣ်ဂ့ၤန့ၣ် ပထံၣ်ဘၣ်လၢတၢ်လီၢ်ဖဲလီၤ. ခီဖျိလၢအဝဲသ့ၣ်မ့ၢ်ပှၤအဲၣ်ကစၢ်ယွၤအဃိန့ၣ် အဝဲသ့ၣ်ဘၣ်ဆိၣ်ဂ့ၤ တကးဘၣ် ကဲထီၣ်စ့ၢ်ကီးတၢ်ဆိၣ်ဂ့ၤကျဲးစၢး လၢပှၤလၢအမုၢ်လၢ်တၢ်လိၤအီၤသ့ၣ်တဖၣ်အဃိဒီး မ့ၢ်တၢ်သးခုဖးဒိၣ်လၢ တဟါညါအံၤ တၢ်ဂ့ၢ်မိၢ်ပှၢ်တဲဒၣ်လၢ သုအဲၣ်လိာ်သုသးဒ်အံၤ, သကိးသကိးအဃိန့ၣ် ပှၤသ့ၣ်ညါသုလၢ သုမ့ၢ်ယပျဲၢ်ယဘီၣ်အနီၢ်အသံးန့ၣ်မ့ၢ်ဒၣ် မိၢ်ခရံာ်တၢ်အိၣ်ဖှိၣ်တဖု ပထံၣ်ဘၣ်လၢအဝဲသ့ၣ် မ့ၢ်ပှၤလၢအဲၣ်လီၤအသးအဃိဒီး မ့ၢ်တၢ်သးခုဒီးမ့ၢ်ဒိဂ့ၤတဲာ်ဘၣ်န့ၣ်လီၤ. ပဆၢဂ့ၤဆၢဝါသ့ၣ်ကိးဂၤဒဲးလီၤ. တဂၤလၢလီၢ်ကျဲသနၢၣ်ဒၣ်ဝဲစုာ်စုာ်န့ၣ် ကစၢ်သးဘိထံၣ်ဒီးသ့ၣ်ညါလီၤ. ပၢ်သးဘိယွၤဧၢ, တၢ်လိၣ်ဒီးအဝဲသ့ၣ်တဖၣ်န့ၣ် အဒိၣ်ကတၢၢ်ပဆၢဂ့ၤအီၤလၢကအိၣ်ဆူၣ်အိၣ်ချ့, မၤန့ၢ်အီၣ်ကဲ ပူၤဒုၣ်ပူၤဒါ နၢၤဒုၣ်နၢၤဒါ လၢသးသမူအတၢ်လဲၤပူၤဆူညါ, ပလိၣ်ဘၣ်ကစၢ်တၢ်ပၢဆှၢန့ၣ်လီၤ. ပထံပကီၢ်အတၢ်ဟူးတၢ်ဂဲၤန့ၣ်မ့ၢ်ဒၣ် တၢ်မၤအသးလၢပစိၤဆၢကတီၢ်လီၤ. ပနာ်သပှၢ်တၢၢ်လၢတဆီဘၣ်တဆီန့ၣ် ကစၢ်ယွၤကတဲာ်ကတီၤတၢ်လၢပဂီၢ်, ပသးပှၢ်တဲဒၣ်ထံဒုးမၤကယီကယီ, ကဟံးထီၣ်က့ၤတဘျီန့ၣ် ပနာ်သပှၢ်တၢၢ်လၢမုၢ်ကအိၣ်တနံၤန့ၣ် ထံပကီၢ်န့ၣ် ကဘၣ်လီၢ်ဘၣ်စးသပှၢ်တၢၢ်လီၤ. ပသးဒ့ဒီလီၤတူာ်ဘၣ်ထဲတမံၤန့ၣ် ပဘၣ်ကွၢ်ထီၣ်ဒီးဆူကစၢ်ယွၤဒီးမုၢ်လၢ်တၢ်လၢယွၤလီၤ. ပှၤဟီၣ်ခိၣ်ဖိစုကတၢၢ်ခီၣ်လၢာ်န့ၣ် ကစၢ်ယွၤအလၤကပီၤဖျါထီၣ်ဖဲန့ၣ်လီၤ. လၢတၢ်န့ၣ်အဃိဒီး ပအးလီၤက့ၤပသးလၢကစၢ်အစုပူၤလီၤကစၢ်, ပှၤကပာ်ပတၢ်ဂံၢ်စၢ်ဘါစၢ်တၢ်ဒၢလၢပှဲၤ, ဆိၣ်ဂ့ၤက့ၤပမိၢ်ခရံာ် ခရံာ်တၢ်အိၣ်ဖှိၣ်အတၢ်လိၣ်, ဆိၣ်ဂ့ၤပှၤကိးဂၤဒဲးလၢဆူလီၢ်ခိၣ်အတၢ်လိၣ်, ဆိၣ်ဂ့ၤက့ၤပှၤလၢလိၣ်ဘၣ်တၢ်လိၣ်ကိးဂၤဒဲး, ဒ်တၢ်ဘၣ်ကစၢ်သးပတၢ်ဂ့ၤတအိၣ်ဘၣ် ပဃ့ခဲလၢာ်လၢခရံာ်စၢ်မံၤဒီး စံးဘျုးက့ၤနၤလီၤပၢ်ယွၤလၢမူခိၣ်ဧၢ, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီ တၢ်ဆိၣ်ဂ့ၤဆိၣ်ဝါအါ, တၢ်စိတၢ်ကမီၤ တၢ်ဃူတၢ်ဖိး, ကလီၤဘၣ်လၢတဟါညါအံၤကစၢ်ဖိမုၣ်ဖိခွါ လၢသူၣ်မုာ်သးလၢကစၢ်ခီၣ်ထံးမဲာ်ညါကိးဒ်နီၢ်ဂၤဒဲး, ဒီးစိာ်ကွၢ်က့ၤပသး ကွၢ်လီၤမဲာ်ထံကလၤ, လၢကစၢ်ကလုၢ်ကထါ လၢတဟါညါပကမ့ၢ်ပျဲၢ်ဘီၣ်အသံး အနီၢ်အသံး, လၢဒိးသပၢဒိးဆှၢသးလၢကစၢ်ကလုၢ်ကထါ, ဃုာ်ဒီးတဟါညါသရၣ်သရၣ်မုၣ်လၢဟ့ၣ်ခီဟ့ၣ်နီၤမၤသကိးတၢ်, ဃုာ်ဒီးပှၤဘၣ်ဆူးဘၣ်ဆါလီၤဆီဒၣ်တၢ် မၤဒါအဖိမုၣ်လၢဘၣ်လဲၤပျၢ်သးလၢတၢ်ဆါဟံၣ် လၢတၢ်ဆူးတၢ်ဆါ ဃုာ်ဒီးတနံၤအံၤပသံနၢထူ, တနံၤထူလၢဘၣ်ကွဲးဘၣ်ကါမဲာ်ချံ, ဃုာ်ဒီးတနံၤအံၤကစၢ်ဖိမုၣ်ခွါလၢအိၣ်လၢကစၢ်ခီၣ်ထံးမဲာ်ညါကိးဒ်နီၢ်ဂၤဒဲး, လၢသရိာ်စိမိၤပူၤ Zoom meeting, Facebook Live Stream, YouTube ကိးဒ်နီၢ်ဂၤဒဲး, လီၤဆီဖိမုၣ်ဖိခွါ ခဲမုၢ်ဆ့ၣ်လၢကဘၣ်နုာ်လီၤတၢ်ဒိးစဲးလၢ ukulele ဒီး violin ကိးဒ်နီၢ်ဂၤဒဲးအလိၤစ့ၢ်ကီး, တၢ်အိၣ်မူလၢအပၢဒံးထံကလ့ၢ်ဒံးမဲာ်အသိး မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ် တုၤလၢတၢ်လၢတၢ်ပှဲၤခဲကနံၣ်ဒီးဆူညါ အစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤ ဘျုးဒိၣ်မး မ်ယွၤဆိၣ်ဂ့ၤက့ၤပှၤကိးဒ်နီၢ်ဂၤဒဲး ဆူတၢ်န့ၣ်တက့ၢ်.